ဘံမုၢ်သးဖှံ တၢ်အိၣ်ဆူၣ်အိၣ်ချ့ တုၤလၢပုၢ်ဝဲၢ်မုၢ်ဂၢ်ဖါတံၢ်ဖံဖု လၢလာ်လၢထါ လၢအဘူးလၢအယ့ၢ် ကိးလၢဂၤကိးလၢတီၤ တၢ်ဆၢကတီၢ်လၢမုၢ်နၤခီတၢ်တနၤညါအံၤ မုၢ်ဆါတၢ်တနံၤညါအံၤ မုၢ်နံၤမုၢ်သီ 27 လါ 7 လီၤဝဲဒၣ် တသီတနံၤ, လါ 7 လီၤဝဲတနံၤ, နံၣ် 2064, တၢ်ဆၢကတီၢ် 8 နၣ်ရံၣ် 2 နၣ်ထံၣ်, နစံးဘျုးစံးဖှိၣ် လၢ สถานีวิทยุ FM 104.50 เมกะเฮิรตซ์ လၢ วัดฝายหิน ဝ့ၢ်ကံၢ်မဲ စံးဘျုးစံးဖှိၣ် ท่านอาจารย์ พระครูสมุห์วิสุวัฒน์ วรกิจโจ အဃိဒီး Facebook Live ท่านอาจารย์ พระครูสมุห์วิสุวัฒน์ วรกิจโจ Facebook Live လၢအဂၤ วัดฝายหิน က့ အဃိဒီး 104 ธรรมะคลายเครียด စံးဘျုးစံးဖှိၣ် อนุโมทนา เป็นอย่างสูง လၢဟံးန့ၢ်ပတၢ်စီၣ်တၢ်ဆဲလၢ မုၢ် 4 နံၤဒီးမုၢ် 5 နံၤ, တၢ်ဆၢကတီၢ် 8 နၣ်ရံၣ်တုၤလၢ 9 နၣ်ရံၣ်, မ့ၢ် 8 နၣ်ရံၣ်တုၤလၢ 9 နၣ်ရံၣ် ကိးမးနွံ, တနွံခံနံၤ, စံးဘျုးစံးဖှိၣ် อนุโมทนา ဒီးတၢ်ဆၢကတီၢ်ဒီးလၢမုၢ်နၤခီနၤညါ ဟဲတိၢ်နီၣ်လီၤအသးဒီးလံလၢတၢ်ဆၢကတီၢ်မုၢ်နၤခီအါနီၤ, လဲၤဖံးတၢ်လဲၤမၤတၢ်က့ၤ, မုၢ်တမီၢ်အံၤ, တၢ်တနံၤညါအံၤန့ၣ် မုၢ်ဘၣ်လီၤ မုၢ်ကီၢ် မုၢ်ကီၢ်ကၠူဖးရါလၢခိၣ်ဂီၤထံအီၤ မ့ၢ်ကဃၢၤတီတီတဘၣ်က့ဘၣ်, အကၠူပူတီပူတီ မ့ၢ်မုၢ်ခိၣ်ဂီၤထံမုၢ်ကီၢ်န့ၣ် အကၠူဖးဒိၣ်, ထံဖိဃဲယွၤလီၤရုၢ်ရုၢ်လီၤ. မုၢ်အတၢ်ဆၢကတီၢ်န့ၣ် တၢ်ဘၣ်လၢအနၣ်ထံ 30 ဘျဲၣ်ဂၤနီၤ 30 40 ခီဂၤ, မုၢ်လၢ ဟးခိၣ်ဘၣ်ကၠီၣ်ညီစပှၢ်တၢၢ်မုၢ် စရဲဒဲးလီၤ ကရဲဒဲး, မ်ပှၤဘူးထီၣ်လၢ ကတုၤ 9 နၣ်ရံၣ်ခီတကဲ ပအီထီၣ်ကွၢ် โทรศัพท์ ကွၢ်ကွၢ်, လဲၤတီ ကၠူကခီခိၣ်ဂီၤထံကၠၢ် လဲၤတီတကၠူဘၣ် အန့ၣ် တကၠိၣ်ဒီးနီၤ တခဲကီၢ်လၢပကအီထီၣ်ခဲကီၢ် တၢ်နံၤညါအံၤ ဒီးပ ဟဲရဲၣ်လီၤကျဲလီၤ ဟဲတဲတၢ်ဆိမိၣ်တၢ်ဆိကမိၣ် တၢ်ဆိကမိၣ်ကယၤ, လၢတၢ်တနံၤညါအံၤ ဘၣ်ဃးလၢတၢ်မၤဘူၣ်မၤဘါလၢ สถานีวิทยุ ယကွဲးနီၣ်ကဲကဲ ယဖးတၢ်လၢအံၤ အအိၣ်ဒီးနၤကလဲၣ်, မ့ၢ်ကွဲးနီၣ်တၢ်ဘျီ ယဖးဒီးမုၢ်ဆါဒီးဖျၢၣ်အံၤ လၢအဝဲနံၤ အအိၣ်ဒီးနၤကလဲၣ်, မုၢ်ဂၤ လုၢ်ဖီ တပီၢ် အဃိဒီး အဂၤ နလဲၣ် ကၠီဒံၣ်ဖိ ဒံၣ်ဖိခံပီၢ် အဒံတဂၤဒံး စးပနီၣ်ဂ့ၤ ယကွဲးနီၣ်ကဲကဲ ယဖးတလဲၤတလဲၣ် ယကွဲးနီၣ်တၢ်န့ၣ်ဘၣ်ဘျီ စးပနီၣ် အဂၤ မၤဘူၣ်တၢ် လၢဟါလီၤခီနံၤ အန့ၣ်ယဘိးဘၣ်ဟါလီၤခီလံမးလဲၣ် ဟါလီၤခီတဘၣ်န့ၣ်ဘိးဘၣ်နီၤ အလၢအံၤ ကွဲးနီၣ်တၢ်ဝံၤဘၣ်ဘျီ တန့ၢ်အဂၤ ပနၢ်စံးကဲနီၤ ပနၢ်စံးကဲတၢ်ဖုမုၢ်ပှၢ် လၢကိးဒ့ၣ်မိၢ် လၢဘၣ်ဂၤမဲာ်လိခံ, ဟါလီၤခီနံၤဟဲဟံးန့ၢ်ဂ့ၤတၢ်ဃၢၤတၢ်ဃီၤလၢ ပထဝါကစၢ်တူၢ်လိၤလ့ၣ်ခါ, နီၢ်ပနၢ်စံးကဲအီၤဒီး ครอบครัว နီၤ, ပနၢ်စံးကဲအီၤ တၢ်ဖုမုၢ်ပှၢ် ဒီးစံးဘျုးစံးဖှိၣ် ကိးဒ့ၣ်မိၢ်, ဒီးမၤဘူၣ်ဝဲခံပီၢ်က့ၤနီၤ ခံပီၢ်က့ၤ ဒီးစံးဘျုးစံးဖှိၣ် အနုမောဒနာနီၤ. ဒီးတၢ်ဆၢကတီၢ် တၢ်ဆူညါန့ၣ် မူခိၣ်န့ၣ် အကစူၤဝဲဒၣ်, စူၤဝဲဒၣ်ဖးယံာ်ဒံး, တုၤလၢတၢ်စူၤခါလံက့ၤ မ့ၢ်ယကစူၤတပူၤတီပူၤတီကန့ၣ်နီၤ, ဒီးနံၤညါဒီး ခုၣ်လီၤဘၣ်လီၤဝဲဒၣ်လံ. တၢ်စူၤတၢ်ဆါဒီး စှၤလီၤဃာ်ဃ့လံက့ၤ တၢ်နံၤညါအံၤအိၣ်ဝဲ, အဝဲနံၤတအိၣ်နီတဂၤ အိၣ်ဟါလီၤခီပၢၢ်ဒီး 10 ဘျဲၣ်, တၢ်နံၤညါအိၣ်ဒီးယဲၢ်ဂၤ, စှၤလီၤဒီး စှၤလီၤဒီးလံ. ဒ်န့ၣ်လီၤ. လၢတၢ် အဂၤ ပလီၢ်ပဒီလီၤ ဘၣ်ဃးလၢအဂၤလၢ တစံးတပာ်ဒီး ဟဲလၢပလီၢ်ပဒီ လၢ ကွဲးလီၤတၢ်လၢ တၢ်ခိၣ်တၢ်နၢ်တဲဝဲဒ်န့ၣ် တၢ်ဟါညါအံၤ ထုးထီၣ်န့ၢ်တၢ်ကတိၤတၢ်ဒိ မ့ၢ်တဲအကဲဒ်သိးတၢ်လၢပျၢၤန့ၣ် ကဲတၢ်လၢပျၢၤက့ၤ, မ့ၢ်ယကဲတၢ်လၢပျၢၤဒီး အတထီၣ်လၢၤဘၣ် ဖုၣ်ငီၢ် အကဲတၢ်ကတိၤလၢ အမ့ၢ်လၢပအကဲထီၣ်တၢ်ဆိကမိၣ်ကယၤ ข้อคิดคติธรรม คติสาระชีวิต ဒိၣ်ဒိၣ်ဆံးဆံး လၢပတၢ်အိၣ်မူ မုၢ်ဆ့ၣ်ဂီၤဟါ လၢမ့ၢ်လၢပအဂၤ န့ၣ် ဆိကမိၣ်တၢ် ဃီဃီဒီး ဒ်သိးပထံၣ်ဘၣ်တၢ် လဲၢ်ထီၣ်ဧါ, ပဆိကမိၣ်တၢ် လၢပခိၣ်ပဃၢၤအါထီၣ် လၢဘၣ်မံၤဘၣ်ကၢ်လၢပတိၢ်နီၣ်ဘၣ် လၢဝံၤဒီးပ အဂၤ ဆိကမိၣ်တထီၣ်ဘၣ်န့ၣ် တၢ်ဘၣ်မံၤဘၣ်ကၢ်ပတိၢ်နီၣ် ပနၢ်တပၢၢ်ဘၣ်အိၣ်က့ၤ ပတသ့ၣ်ညါဘၣ်အိၣ်က့ၤ တၢ်လၢပတလီၤတဲာ်ဒံးဘၣ်န့ၣ် တၢ်လၢတလီၤတဲာ်ဒံးဘၣ်န့ၣ် ဘၣ်မံၤဘၣ်ကၢ် ပတသ့ၣ်ညါဒီး ဘၣ်မံၤဘၣ်ကၢ်ဒ်သိးပမၤတၢ်န့ၣ် ဘၣ်ဘျီမၤ တမၤနီတခီဘၣ် တတၢ်ဘၣ်မၤစ့ဒီး အလီၢ်မၤသပှၢ်တၢၢ်န့ၣ် ပတိၢ်စိာ်ပှၤနီၢ်ဂၤ ယတၢ်ခဲဒီးမၤသပှၢ်တၢၢ် မၤဒီး အလီၢ်ဘၣ် အမၤလိဒၣ်ဝဲန့ၣ် ပတဲက့ၤဒ်သိးန့ၣ် ပှဲၤဒၣ်န့ၣ် ပစိာ်လီၤပသးဒၣ်ဝဲ ဘၣ်မံၤဘၣ်ကၢ်န့ၣ် တလိၣ်လၢပကဃၢၤစိာ်ဘၣ်ဘၣ် ကိးမံၤကိးကၢ်ဘၣ် ပစိာ်လီၤဒၣ်ဝဲပသး မၤလိန့ၢ်အီၤဒၣ်ဝဲ ဒီးမၤဒီးစ့န့ၣ် ဒ်သိး နကွၢ်လိတၢ် နမၤသကိးတၢ်တမံၤတမံၤကၢ်ကၢ် မ့ၢ်ဆၣ်ယိနဂၤ မ့ၢ်ညါလဲၣ် တလိၣ်လၢ နကဘၣ်မၤဒ်အံၤ နဘၣ်ကွဲးပမီၢ်အံၤ နဘၣ်တ့ၢ်လီၤဒ်အံၤ နဘၣ်ထုးထီၣ်ဒ်အံၤ တလိၣ်တဲဘၣ်. မၤစကံးစကီးဒီး မၤအံၤခါ မၤခါ ကွၢ်နုာ်အီၤ ဘျီကဲ ဘျီကဲ ဘျီကဲဒီး အနၢ်ပၢၢ်ဒၣ်ဝဲ သ့ၣ်ညါဒၣ်ဝဲ ဒ်သိးဖိသၣ်ဖိအမၤလိတၢ်ကတိၤန့ၣ် ဒ်သိးနဖိနလံၤ နတိၤပှၤကညီစ့ ဘၣ်ဘျီယိန့ၣ် ဟဲအိၣ်လၢပှၤကညီအကျါ ပှဲၤဒၣ်န့ၣ် ပမၤလိယိ အမၤလိကၠီၣ်တဲာ်ဘၣ်မံၤဘၣ်ကၢ် ပတန့ၢ်မၤလိ ဒ်သိးနုၢ်ကၠိ ပတန့ၢ်နုၢ်ကၠိဒံး တန့ၢ်မၤလိဒံး အဂၤတၢ်ကတိၤဒံး ပတိၤစ့ ကတိၤစ့ဒ်လဲၣ်ကၢ်လီၤ. မ့ၢ်ဝဲဒၣ် တၢ်ခါန့ၣ်န့ၣ် ပထံၣ်လၢပမဲာ်တနီၤ နၢ်ဟူလၢပနၢ်တနီၤ တၢ်ပတိၢ်နီၣ်ပကိး ประสบการณ์ န့ၣ် ဒီးလဲၤဒၣ်ဝဲ ကတိၤစ့ဒၣ်ဝဲလီၤ. တၢ်ခါန့ၣ် မၤသးဒ်န့ၣ် ဘၣ်မံၤဘၣ်ကၢ်န့ၣ် တလိၣ်လၢပကဘၣ် အဂၤ မ့ၢ်လၢပစိာ်ပှၤ ကိးမံၤကိးကၢ်က့ၤဘၣ် အန့ၣ်ဒ်န့ၣ်လီၤ. နဟါညါန့ၣ် ယကွၢ်တၢ်ဆၢကတီၢ် အိၣ်ဒံးအနၣ်ထံ 50 န့ၣ် တဲနၤ ဆၢကၢ် ဆၢဖျၢၣ် ဆၢဖျၢၣ်ဒိၣ်ဒိၣ် မ့ၢ်ယတဖျၢၣ်တဖျၢၣ်န့ၣ်ဒီး အကန့ၢ်ဘၣ်တၢ် စံၣ်ခီစံၣ်ညါတမီၢ်လဲၣ်န့ၣ်လီၤ. အတကိၢ်တကျါ အကိၢ်တကိၢ်တဲဒၣ် အံၤခါန့ၣ် ဘၣ်နီၢ်နီၢ် ကထိလီၤဘၣ်ဝဲလံဧါ, ဘၣ်နီၢ်နီၢ်တထိလီၤဝဲဒံးဘၣ်, ဘၣ်ဂၤတသ့ၣ်ညါဘၣ်, ဝဲပတသ့ၣ်ညါနီၢ်ကီၢ်က့ၤ ပဖးတၢ်ခဲန့ၣ် အလီၢ် အကဲတၢ်ဆိလီၤဆိကမိၣ်တမံၤက့ၤ, အကဲတၢ်သ့ၣ်ညါတမံၤက့ၤ, တမိၣ်တဲက့ၤစါ မုၢ်ဂၤဖါတံၢ်ဖံဖုပုၢ်ဝဲၢ်လၢလၢ်တၢ်မၤသးဒ် နပဒ့ကစၢ်ထိလီၤဝဲဒၣ် တဲဝဲဒၣ်ဒ် ပမၤန့ၢ် အဂၤ တၢ်ဖိဃၣ်ခံကၢ်, တၢ်ဖိဃၣ်ခံကၢ်န့ၣ်အိၣ်ဝဲဒၣ် အဂၤ ကနဲဒီး အဂၤ စီၤဘံလါ, ကနဲဒီးစီၤဘံလါ အထိလီၤဝဲဒၣ်န့ၣ် အတဲဒ် ကနဲဃုဘ့ၣ်, မၤန့ၢ်ကနဲဃုဘ့ၣ်, ပှၤကမၤန့ၢ်ဒီးစီၤဘံလါဃုဘ့ၣ်, တ့ၢ်လီၤလၢကိးပူၤ ကိးလၢအကွၢ်အီၤ, ကိးလၢအခီပညီ အဆှံပလူၤန့ၣ် ကိးဒ်သိးကိးလၢအကွၢ်ကျၢၤလၢ်န့ၣ် အဖးဒိၣ်က့ၤ, ကိးလၢအကွၢ် မ့ၢ်ဖးစတံၣ်ဂ့ၤဂ့ၤ ကိးဂ့ၤဂ့ၤ ကိးလၢအကွၢ်, မ့ၢ်ဆှံပလူၤန့ၣ် တ့ၢ်လီၤ ခံကိး, ခံကိး, အထိလီၤဝဲဒၣ် ကဲကနၣ်ဒီးဝဲကွၢ်, ခံကိးန့ၣ် အဂၤ တ့ၢ်လီၤ ကနဲတကိး ဃုဘ့ၣ်, အဝဲကိးန့ၣ်တ့ၢ်လီၤ စီၤဘံလါ ဃုဘ့ၣ် တကိး, မၤဆိတမံၤတမံၤတၢၢ်ကၢ, ပမၤဆိလၢအဂၤကနဲကၢနီၤ, နကဲ တ့ၢ်လၢကနဲကိၣ်ပူၤ ဝံၤဒီးဖးလၢဒၢပူၤတတီၤ, ဖးလၢဒၢပူၤတတီၤ လၢတၢ်ခံတတီၤ, ဒၢပူၤအကၠၢ်ပူၤတၢ်ခံ, မီကၠၢ်အိးထီၣ်နးတၢ်ဂ့ၤဂ့ၤ ပာ်တူၢ်ဂ့ၤဂ့ၤ တၢ်ကပီၤအိၣ်တပၢ်လီၤ, တၢ်ကပီၤအိၣ်တပၢ်အီၤ, အကပီၤတပၢ်ဝဲအူန့ၣ်ခံဆွ့, စူဘၣ်နအိၣ်လၢဒၢဝဲ နမ့ၢ်အိးထီၣ်နးတၢ်န့ၣ် တၢ်ကပီၤလၢနးတၢ်မး, နမ့ၢ်အိးထီၣ်ကြဲး တၢ်ကပီၤလၢကြဲးမး, တယၤခီန့ၣ်နီၤ မၤန့ၣ် ကိးခါန့ၣ် အခံကိၣ် မ့ၢ်ဒၣ် ကိးအခီၣ်ပူၤခါန့ၣ် တထးကွၢ်ဘၣ် တထးကွၢ်ဘၣ် မၤအိၣ်ဃိဒ်နီၤ, မ့ၢ်ကၠၢ် မၢလၢကိးအခံကိၣ်ခါန့ၣ် လဲၤဆူတၢ်ကပီၤဘၣ်, လဲၤဆူနးတၢ် လဲၤဆူကြဲးဘၣ်, မၤလဲၤလၢတၢ်ကပီၤဘၣ်န့ၣ် အတိၢ်လီၤဝဲဒၣ်န့ၣ် ကနဲဃုဘ့ၣ်န့ၣ်နီၤ, စူဝဲစူဝီတၢ်ပူၤနီၤ, အထံၣ်တၢ်ကပီၤနီၤ, စူဆူတၢ်ကပီၤဘၣ်န့ၣ်လီၤ, စူဆူအဂၤကိးခံပူၤဘၣ်န့ၣ်, စူထီၣ်န့ၣ်ဒီးအိၣ်ဖဲန့ၣ်, ပှဲၤနံၤပှဲၤလါစ့ညါ မၤဝဲ အလဲၤဆူတၢ်ကပီၤန့ၣ်လီၤ, ခံကိၣ်ဖီၣ် ဖုဆူဖီၣ်ဂီၤဖဲ ကိးခံကိၣ်န့ၣ် ကလဲၤလၢတၢ်ကပီၤဘၣ်န့ၣ်လီၤ, တၢ်ခံတစူးကၠဲးဝဲဘၣ်, ဘှီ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 ဝဲဒၣ် တုၤလၢအဆူၣ်လၢအချ့လၢဂဲၤဂဲၤ လီၤကၢ လီၤကၠိအိၣ်စံ ဃုဘ့ၣ်န့ၣ်, တနံၤခံနံၤသ့ၣ်ညါဘၣ်, တနံၤခံနံၤန့ၣ် တနွံဧါ, ထိၣ်လီၤဝဲ မၤဝဲဒ်ယစးယၤ, ဘၣ်ဘျီထိၣ်လီၤတၢ်န့ၣ် မၤမၤဝဲ, ဘၣ်ဘျီလီၤဆၢကညီက့ၤ, မ့ၢ်တဲဒဲးဘးဒဲးဘးက့ၤ, ဘၣ်ဒုးဘၣ်ဘျီထိၣ်လီၤစူၣ်ထိၣ်လီၤညါလဲၣ်, မုာ်လၢအန့ၢ်ဘၣ်ဝဲဒၣ်န့ၣ်, အတၢ်ဆၢကညီတပိာ်ဘၣ်, တၢ်ဆၢကညီမ့ၢ်အိၣ်န့ၣ် ကဲနၢ်ဝဲဒ်ယၤဘၣ်မံၤယၤတပ့ၤဘၣ်, အမၤမၤအတၢ်အိၣ် အတၢ်ဖီတၢ်ဖီပၢ် ကွၢ်ကွၢ်ကွၢ် ကိးခံကိၣ်န့ၣ်, လီၤကၢဝဲန့ၣ် စံလၢဆွ့, စံ, တစိၤကၠဲး ဃ့ဒီးတစ့, ယမၤသးဒ်န့ၣ်န့ၣ် အန့ၣ်လၢ ကနဲအီၤ မ့မ့ၢ်ကဲထိၣ်လီၤတဝီ, တၢ်ထိၣ်လီၤတဝီဒီး တစိၢ်တလီၢ်ဘၣ်, ပပျၢ်က့ၤကွၢ်, အန့ၣ်တခါ ထိၣ်လီၤဒီးမၤဒီးစဘံလးဒီး စဘံလးတကးခီက့ၤ မၤဝံထံကးခီန့ၣ်, ကိး တ့ၢ်လီၤဒီးစဘံလးဃုဘ့ၣ်က့ၤ, ဖးဒၣ်ဝဲတကးခီန့ၣ် အခံကိၣ်လဲၤဆူတၢ်ကပီၤဘၣ်, မ့မ့ၢ်စဘံလးန့ၣ် စူဝဲစူဝီခိၣ်မုၢ်ခိၣ်ခံတညါလၢၤဘၣ် တစိၤကၠဲးဘၣ် တၢ်ခံတၢ်ကပီၤညါ ဂဲၤက့ၤဂဲၤစူက့ၤစူလဲၤစူက့ၤစူလဲၤ ဟးဝ့ၤဟးဝီၤဟးဝ့ၤဟးဝီၤ ဆှၣ်တၢ်စကုဖီၣ်ဂဲၤဂဲၤဂဲၤ ထံၣ်အဂၤကိး အဂၤအခီၣ်ပူၤ ဃ့ထီၣ်ဆူတၢ်ခံဘၣ်န့ၣ် ဃ့ထီၣ် တဘ့ၣ်, မ့ၢ်ဘၣ်ကဘၣ်ကဘၣ် ဖီၣ်လီၤသးခံတဘ့ၣ်ခံဘ့ၣ်သ့ၣ်ညါဘၣ် ဃ့ထီၣ်တဘ့ၣ်ခံဘ့ၣ် ဃ့ထီၣ်ဃ့ထီၣ်လၢဆွ့, တနံၤန့ၣ်ဃ့ထီၣ်လၢဆွ့ စဘံလးန့ၣ် ဃ့ထီၣ်လၢဆွ့, မ့မ့ၢ်လၢကနဲခါဒီး စံလၢဆွ့ တဃ့ထီၣ်တစ့ ဃ့ထီၣ်တစ့နီတဘ့ၣ်ဧါ. တၢ်ခါအံၤန့ၣ် အကဲတၢ်လီၤဆိကမိၣ်, ပမ့ၢ်ကွၢ်နီၤ ပမ့ၢ်ကွၢ် ပမ့ၢ်တၢ်စံးထီၣ်ပကြၢး ပတဲတၢ်ကဆှဲကဆှီတၢ်ဂ့ၤန့ၣ် ပအီၣ်ဒိပှၤကညီတဲ ပှၤလၢအဂ့ၤ ပှၤလၢအဆှါန့ၣ် ပအီၣ်ဒိဝဲဒၣ်လၢကနဲ, ပှၤလၢအတၢ်စံၣ်ကီးတၢ်စံၣ်ညါတအိၣ် တၢ်ဘၣ်အၢတၢ်ဘၣ်စ့ ပှၤလၢတဂ့ၤ ပှၤလၢအငီန့ၣ် ပအီၣ်ဒိလၢစဘံလး, မ့ၢ်ကမ့ၢ်ထိၣ်လီၤတၢ်ခဲအံၤန့ၣ် ဒ်သိးညီ အရ့ခိၣ်ခံတပၤကဲး အတဲဒၣ်ဒ်အံၤ တၢ်လၢကနဲန့ၣ် အခိၣ်နူာ်ဂ့ၤ အခိၣ်ပျ့ၤဂ့ၤ အကဆှဲအကဆှီ, နကဆှဲကဆှီ, ကနဲန့ၣ် အမၤညါလဲၣ်ဒီး မၤဒ်လဲၣ်ကလဲၣ် မၤဒ်န့ၣ်, စူၢ်စးလီၤ စူၢ်စးလီၤလၢအဆှါ ထံၣ်တၢ်ကပီၤဒီး ကဘှီတၢ်ကပီၤန့ၣ်လီၤ. အမ့ၢ်ထိၣ်စူၤကြီန့ၣ် ထိၣ်စူၤကြီပှၤကညီလၢ အစူၢ်စးလီၤစ့န့ၣ် စ့ဆှါ စဲကဆှါ, ဂဲၤစဲ စ့ကဘၣ်, မၤညါလဲၣ် မၤဒ်န့ၣ်, အတဆီကလဲၤအသးဘၣ်န့ၣ် တဆီကလဲၤအသး တမၤဖုၣ်အသးတစ့ဘၣ်, မၤခံလီၤအသးတစ့ဘၣ်, တၢ်ကပီၤဖဲလဲၣ်ဒီး ကွၢ်တၢ်ကပီၤဒီးလဲၤတၢ်ကပီၤန့ၣ်လီၤ. ယလီၤတ့ၢ်မၤဒ်အံၤ, ယဂ့ၤဒ်အံၤ မၤဒ်အံၤ, တကွၢ်လီၤ အဂၤပကဃၢၤ အဂၤမၤဖုၣ်လီၤအသးဘၣ်. မၤသးဒ်န့ၣ်, ယက့ၤကဲလၢထံတကပီၤန့ၣ်ဒီး လဲၤဆူတၢ်ကပီၤန့ၣ် ဂဲၤဒီးစံးန့ၢ်ဝဲဒၣ်အပူၤန့ၣ်, မ့မ့ၢ်စီၤဘံလးဒီးအတၢ်ဆိကမိၣ်တရၣ်ဘၣ်, အတဆိကမိၣ်တၢ်အါဘၣ်, အတထးယိာ်ထးယၤရၣ်လဲၣ်ဘၣ်, အတစူၢ်စးလီၤဆှါဘၣ်, မၤဒ်လဲၣ်မၤ မၤနစံၣ်နစိမၤမၤဒီး အတၢ်မၤဒ်န့ၣ်န့ၣ်, အိၣ်ဒ်န့ၣ်လဲၤဒ်န့ၣ်, ဂဲၤဂဲၤဒီး အတၢ်ပူၤဖျဲးအီၤ, အိၣ်စ့ ပူၤဖျဲးတၢ်, ပမ့ၢ်ဒိပလီၢ်ဒ်သိးပှၤလၢ သုးစီၤလၢဒိၣ်လၢအထီလၢအဆှါမၤညါလဲၣ်ဒုး မၤဖုၣ်လီၤစးတစ့ဘီ, ယဒိၣ်ယထီဒီး ယလဲၤထဲတၢ်ဖးထီလီၤ, လဲၤထဲတၢ်နါစ့ပတဲ တၢ်ဒိးဝဲတိၢ်န့ၣ်လၢ အဂၤဝ့လၢတၢ်ခိၣ်တၢ်မဲန့ၣ် ဂၤဂၤဒီး သံန့ၢ်ဝဲဒၣ်အဃိ မ့ၢ်ပှၤ ပဒိကလုာ်ဘၣ်လၢပှၤဖှီၣ်ပှၤညၣ်န့ၣ် အိၣ်ဒၣ်ဝဲလၢကစၢၢ်ကလိမံလၢပှၤအိၣ်ဒီး တသ့ၣ်ညါတၢ်ရၣ်ဒၣ်တဘၣ် အဂၤဒီးအိၣ်ဒ်န့ၣ်တအိၣ်စ့ ပကီညါလဲၣ် အဂၤလုၢ်အီၤလၢအ့ၣ် လုၢ်အီၤဆၣ် လုၢ်အီၤတၢ်အိၣ်မူစ့ ပှၤလိာ်ခူလိာ်ဝ့ၢ်ကျိာ်ဒိၣ်က့စွါ မ့ၢ်တိၢ်နီၣ်တၢ်ကီတၢ်ခဲသပှၢ်တၢၢ်ဘၣ်ဘျီ ကွၢ်လီၤအသးတစ့ လုၢ်လီၤအသး ဆှၢနၢ်ကၠီ ခီပညီ ကွၢ်လီၤအသးတစ့ ကွၢ်လီၤအသးတကဲး အတၢ်ခါန့ၣ် အမၤသးဒ်န့ၣ်လီၤ, အမၤသးဒ်န့ၣ် ပမ့ၢ်ထိၣ်သတြီၤလၢတၢ်အိၣ်တၢ်ဆိးဒီးကဲအံၤ န့ၣ်န့ၣ် အန့ၣ်တမံၤ အန့ၣ်တဖျၢၣ်လီၤ, တဖျၢၣ်လံ ကဲဆိကမိၣ်ဒီးကွၢ် အမၤသးဒ်န့ၣ် တၢ်လၢအဂ့ၤဘၣ်ဘျီ တၢ်စံၣ်ထီၣ်ပကြၢးနီၤ ဒ်သိးကနဲန့ၣ် တၢ်စံၣ်ထီၣ်ပကြၢး လၢဘၣ်ဘျီ တုၤတၢ်လၢအဂ့ၤတၢ်လၢအဆှၢန့ၣ်ဘၣ်ဘျီ အလီၤအုၣ်လီၤစှၤနးနဂ့ၤဒီးလၢ အဂၤ ပှၤလၢလၢအတခုတဆှၢဘၣ်ဒီး ပှၤလၢအငီန့ၣ် ဘၣ်ဘၣ်န့ၣ် အဆှၢဘၣ်မံၤမံၤ, ပှၤလၢအဆှၢန့ၣ်ဘၣ်ဘျီ ငီဒီးမံၤမံၤဒီးက့ၤ တကးဃီန့ၣ် အန့ၣ်တမံၤ အန့ၣ်တဖျၢၣ်လံ တဲဒၣ်တဖျၢၣ်ဒီး အဝဲဖျၢၣ်န့ၣ်တဲဝဲ ယခါအံၤန့ၣ် ဘၣ်ဃးဒၣ်လၢအဂၤ တၢ်အလီၤဆိကမိၣ်ဒီးက့ၤ ကနၣ်ဂၤခီစၢၤ သးဒိၣ်က့ၤနၤလၢခံ အကမၤသးဒ်လဲၣ် အိၣ်မုာ်ဆ့ၣ်မုာ်ဆါ မုာ်တနံၤဧါ အိၣ်မုာ်တနံၤ မုာ်ဆါခီမုာ်တနံၤ တၢ်ဂၢၢ် တၢ်ဂၢၢ်ခီခီဒီး အကဲဒ်သိးဆံၣ်လ့ပူ နီၣ်ကျါဆံၣ်လ့ပူ တၢ်လၢမဲာ်လၢနါန့ၣ်ညီ ကွၢ်လၢလၢမ့ၢ်နၢလၢနါ မ့မ့ၢ်လၢတဲလၢသိတဲဒီး ทุ่งกว้าง ทุ่งโล่งกว้าง ဒ်သိးပကွၢ်လၢဆံၣ်လ့ဖး လဲၤတၢ်လီၢ်တၢ်ကျဲ ထဲနီၣ်ထဲမံၤန့ၣ်ယဲန့ၣ် ဒ်န့ၣ် ကလံၤဟဲစိာ်ဂီၤဟဲ တၢ်လီၢ်တၢ်ကျဲခါန့ၣ် အလီၤအဂၤဒီး ကလံၤတၢ်ဂၢၢ်ခါန့ၣ် တၢ်ဂၢၢ်ခါ တၢ်ဂၢၢ်ခါန့ၣ် ဘၣ်လီၤဘှ့ၣ်လီၤဒီးမီမီန့ၣ် ဘှ့ၣ်လီၤ အဂၤ စနဝၣ်လီၤန့ၣ်န့ၣ် စနဝၣ်လီၤ ဒီးအိၣ်အိၣ်အိၣ်ဒီး အိၣ်ဒီးထိၣ်တဘ့ၣ်လီၤ. ထိၣ်တဘ့ၣ်ဒီး ဇူ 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 အလီၢ် အက အသွံတဲတဲန့ၣ် အကအိၣ်ဝဲဒၣ်လၢထံလၢ ခီပညီ တၢ်လီၢ်လၢန့ၣ်ပၤန့ၣ် စ့ၢ်ပကွၢ်လၢ စ့ၢ်ဒိၣ်လၢန့ၣ် ဖးစံလၢမဲာ် ပကိးလၢမဲာ်လၢနါန့ၣ် ဇူ စကလဲၤလၢန့ၣ် ဇူဝဲဝဲဒၣ်တၢ်ဂၢၢ်စးဒီး ကလံၤဟဲဝီၤဝံတၢ်ဂၢၢ်စးန့ၣ် တနီၤလၢတဆူလၢ တဘၣ်စနဝၣ်လီၤဟံးမးလီၤယါန့ၣ်နီၤ ဒိၣ်ဆံးဒိၣ်န့ၣ် အန့ၣ်ဘျီန့ၣ်ဒီး ဇူဝဲတကဲလၢၤဘၣ်တၢ်ဂၢၢ်ဒီး အဒ်ဆ့ဆိၣ်ထီၣ်လၢဆွ့န့ၣ် ဆ့တ့ဆီၣ်ထီၣ်ဆွဲလၢဆွ့ လီၤက အဂၤနီၢ်ကျါန့ၣ် ဟူဝဲတစ့လၢလီၤကၢဒီးဘၣ် တၢ်ဟးခိၣ်ခီခိၣ်ခိၣ်န့ၣ်ဒီး ထဲဒီးစနဝၣ်ဒီး ချံးတံၢ်လၢ်လၢ် မ့ၢ်ပှၤညီဝဲစီၣ်လီၤန့ၣ် နခီၣ်ဒ့န့ၣ် ချံးတုၤလီၤလၢအဃံ စးထိၣ်ဒီးဘၣ် အသွံအၢသွံလဲၣ် အဆူၣ်အိၣ်ဆီၣ်က့ၤဘၣ် အမၤဝဲတပ့ၢ်ဒံး တၢ်ချံးခါန့ၣ်ချံး ဖုၣ်ချံးဖဲအခီၣ်ဒ့ချံးလၢအနီၢ်ချံးထဲဆွဲ အန့ၣ်ဘျီ အဂၤ ဟူးဂ့ၤန့ၣ်န့ၣ် ပ့လ့ကိၣ်ဝဲန့ၣ် ပ့လ့လိ ပ့လ့လ့ တၢ်ဖးနးတၢ်ဂၢၢ်အသးခါန့ၣ်ဒီး ဂၢၢ်ထူၣ်န့ၣ်လီၤ. အန့ၣ်ဘျီန့ၣ်ဒီး အိၣ်တၢ်တီဒီးတဒုဒီး တၢ်တီဒုဒီးဟးအီၣ်ဆၣ်န့ၣ် ဟးအီၣ်ဆၣ်တၢ်တီဒၣ် အဝဲ အကစၢ်ဒိတကဲ အဆူၣ်ချ့ရၣ်တကဲဒီး အတၢ်တပီၢ်ဂၢၢ်စးနာ်က့ဧါ. အန့ၣ်ဘျီဒီးထံထိၣ်ဘ့ၣ်န့ၣ် ဟူး ပ့လ့လ့ ပ့လ့လ့ အတၢ်ဒီခီညါခံကိၢ် ဒီးခံကိၢ်ဘၣ်န့ၣ် ထိၣ်ဘ့ၣ်န့ၣ် ဇူဝဲတစ့ ဟူးဝဲတစ့လၢၤဘၣ်. ခီပညီတၢ်ဂၢၢ်စးတနီၤဂီၢ်န့ၣ် အတၢ်ဒီခီညါခံကိၢ် အ့ၣ်ဆါလီၤညီ အ့ၣ်ဆါလီၤညီထိၣ်ဘ့ၣ်န့ၣ် အလိၤန့ၣ်ဖီၣ် ဖီၣ် ဖီၣ် ဘၣ်လၢအ့ၣ်ဖှဲးဂီၤက့ၤန့ၣ် အအ့ၣ်တကိၢ်လိာ်လီၤက့ၤဘၣ် အ့ၣ်ဖှဲးဒိၣ်ဆံး အ့ၣ်ဆါလီၤညီထိၣ်ဘ့ၣ်န့ၣ် ထိၣ်ဘ့ၣ်န့ၣ်တလူၤ စးပှံၤတၢ်ဖဲန့ၣ် စးထီၣ်တၢ်ဖဲန့ၣ် ဘၣ်အၢလၢာ် ဘၣ်စ့လၢာ် တၢ်လီၤဘၢဂီၤန့ၣ်ဒီး ဘိၣ်ဒီးအနီၣ် အခိၣ်စးန့ၣ် အခိၣ်ဖျါတကတဲအနီၣ်န့ၣ် ကစးဟီ ခဲခဲအတၢ်ဘှ့ၣ်စးဒီး ကစးက့ၤန့ၣ်န့ၣ်ဒီး အနီၣ်ပၢထီၣ်က့ၤလၢတၢ်အ့ၣ်ခိၣ်ဒီးန့ၣ် အကစၢ်လီၤဘၢလၢဆွ့ အစးညါခီန့ၣ်ဒီး စးပှံၤတၢ်ဖဲန့ၣ် အ့ၣ်ဂံၢ်တၢ်ဖဲန့ၣ်လၢ တၢ်တီဆိၣ်ဝဲဒၣ်ထုဝဲဒၣ် ကီၢ်မံကၠၢ်ကစၢ်ဖးလီၤ ဒီး အန့ၣ်ဘျီ အိၣ်အိၣ်အိၣ်ညီတစိၢ်ညီဒ်သိးညီ အဂၤ အဆူၣ်အိၣ်ညီညီ အချ့အိၣ်ဒီးညီ တၢ်ဂၢၢ်စးစးန့ၣ် လီၤမၢ်ညီဆွ့န့ၣ် အလီၢ်ဘၣ်တၢ်တီအ့ၣ်ခါန့ၣ် ဘၣ်ကိၢ်လူလၢ်လၢ်ဒီး ကိၢ်ဒီး ကလၢဒီးတၢ်တီအ့ၣ်န့ၣ် အဂၤ မ့ၢ်စနီဝၣ် မ့ၢ်ဟံးမၣ်လီၤကျါန့ၣ် အတၢ်လၢထီၣ်က့ၤဆွ့န့ၣ် အတၢ်လၢထီၣ်က့ၤ အခီၣ်ဒ့တစံၣ် ဒံဆ့တစံၣ် ပှၤလၢအဘ့ၣ်စးတစံၣ်စးလၢတၢ်ဂၢၢ်န့ၣ် အတၢ်လီၤမၢ်ဆွ့ အလီၢ်ဘၣ်တၢ်တီအ့ၣ်ဘၣ် အ့ၣ်ဆါတကိၢ်န့ၣ် အကိၢ်လၢယီၤ အကိၢ်လူလၢ်လၢ် အဝဲအိၣ် ပမၤဘၢယၤဝဲ ပမၤန့ၣ်ယၤဖးဒိၣ်ကဘၢန့ၣ်ညီ အတၢ်လၢထီၣ်က့ၤညီလၢ န့ၣ်ဘျီ တၢ်လၢထီၣ်ဘျီ ဆူၣ်အချ့ဘျီဒီး ခွဲးထီၣ်ညီပရူၢ်ဘျီဒီး ပပၢ်ဂီၤ အဂၤ တၢ်တီအ့ၣ်ဂၤန့ၣ် ခးက့ၤပလူးပလူး န့ၣ်ဘျီလီၤ အတၢ် ခီပညီအဆူၣ်ချ့အိၣ်ဂ့ၤန့ၣ် တခိၣ်န့ၣ်ကစံးလၢတၢ်ဂၢၢ်န့ၣ် တကဲတၢ်လၢထီၣ်က့ၤလံ တစံးလၢၤဘၣ်. ခီပညီ အဆူၣ်အချ့တၢ်လၢထီၣ်န့ၣ်ညါ ဒ်သိးနိၣ်တၢ်ချံချံလၢနမ့ၢ်န့ၢ်ဘၣ်ယၤ တၢ်မ့ၢ်လၢထီၣ်န့ၣ်စးဘျီဒီး လၢန့ၣ်န့ၣ် နသွံၣ်ထံကိၢ်ထီၣ်ဘျီန့ၣ် သွံၣ်ထံကိၢ်ဒီး မ့မ့ၢ်ဟူကူက့ၤက့ၤလၢဘျီဒီးအတၢ် အန့ၣ်ဘျီလၢ အဂၤ အသးဆိကမိၣ်လၢအိၣ်ဖဲ ဆိၣ်ထုတၢ်တီဒုန့ၣ်ဒီး စံးဘျုးက့ၤဝဲဒၣ်န့ၣ် စံးဘျုးစံးဖှိၣ်ဝဲတၢ်တီမ့ၢ် နမ့ၢ်တအ့ၣ်ဆါဘၢနီၢ်အသးဒီး ယစံး ယခုၣ်ထီၣ်က့ၤန့ၣ်ဒီး ခီဖျိနနအ့ၣ်အီၤအံၤ တၢ်တီအ့ၣ်ငါလီၤ. တၢ်တီမ့ၢ်တအ့ၣ်ဆါဘၣ်ဒီး စးစံးလံ တၢ်အ့ၣ်လီၤအဘျုးအိၣ်က့ၤဒီး တၢ်တီ အန့ၣ်ဘျီဒီး လၢအသးညါခီန့ၣ် စံးဘျုးစံးဖှိၣ်ဝဲ အဂၤ တၢ်တီဒုန့ၣ် လၢန့ၣ်ဘျီဒီး သးခုဒီးတၢ်ဒီး သးခုဘျီဒီးနဲဒၣ် သးခုဒီးဂ့ၤလၢကစူၤ က့ၤစူၤချ့ချ့အတစူၤဒီး လၢသးခုတၢ် ဃးဝ့ၤဃးဝီအုၣ်တၢ်သးကွံာ်ကီတၢ်သးကွံာ် ထီၣ်ထီၣ်လီၤလီၤ ခွ့ဝ့ခွ့ဝီ လၢကီ တၢ်ဃၣ်ကျါခါန့ၣ်ဒီး အအုၣ်တၢ်သးကွံာ်န့ၣ် အကီန့ၣ် ထိၣ်ကီက့ၤကီလဲၤန့ၣ် ကီက့ၤကီလဲၤဘၣ် အလီၢ်တၢ်ဃၣ်ကျါန့ၣ် အိၣ်ဒီးဆွံၣ်မံၤတဒုဒီး ဆွံၣ်မံၤ ဆွံၣ်မံၤနၢ်ဟူအဂၤထိၣ်ကီ ဂုာ်မၢဒီးထိၣ်ကီဒီးလီၤ လၢဂီၤနီၢ်ခုလီၤ အတၢ်ကစီၤညီဝဲကယီၤ ကယီၤ တုၤညီ ဘူးထီၣ်န့ၣ် အဝဲဒၣ်အုၣ်အတၢ်သးကွံာ်ကီန့ၣ် လၢဝိန့ၣ် ထိၣ်ဘ့ၣ်န့ၣ်န့ၣ် အတကွၢ်တၢ်ခိၣ်တၢ်ခံနီတမံၤ အဂၤ ဆွံၣ်မံၤ ကစီၤညီကယီၤကယီၤ ကီၢ်လီၤညီဝဲဒၣ် ဖီၣ်ဃာ်ညီဝဲသဲ အ့ၣ်ဝဲဒၣ်ငီၢ်အခီၣ်ဘိန့ၣ် ပဲာ်လီၤဝဲဒၣ်န့ၣ် အီဝဲဒၣ် လၢဆွ့ အိၣ်က့ၤထဲအဒံအဆူၣ်န့ၣ် ဆွံၣ်မံၤအီဒီး စံးဒီး အန့ၣ်အကဲတၢ်လီၤဆိကမိၣ်မံၤဘၣ်. အလီၤဆိကမိၣ်ဘၣ် တၢ်လၢ ဘၣ်မံၤမံၤဘၣ်စၢ်စၢ်လၢဟ့ၣ်လီၤပှၤ အတိခိၣ်န့ၣ် ပဆိကမိၣ် ပှၤဂၤမၤအၢမၤသီပှၤ ပှၤကညီလၢအဟ့ၣ်လီၤနတၢ်နးတၢ်ကျံၤန့ၣ် ဘၣ်မံၤမံၤဘၣ်စၢ်စၢ်န့ၣ် အတမ့ၢ်လၢအကလီၤနးလီၤကျံၤ ဒ်သိး ပှၤမၢအမါန့ၣ်ဆူၣ်နး မၢန့ၣ်လဲၤနး မၢနုာ်မၤတၢ် ဒ်သိးနမိၢ်ပၢ်န့ၣ် မၢနုာ်ဖံးတၢ် မၢနုာ်မၤတၢ် မၢနုာ်မၤလီၤတ့ၢ်တၢ် တဲတဲန့ၣ် အတမ့ၢ်အဘၣ်ခးနၤ တမ့ၢ်မၢလၢ အမၢ နမ့ၢ်မၤဖီၣ်အခံ နမ့ၢ်ကီန့ၣ်န့ၣ် နန့ၢ်ဘၣ်တၢ်အဂ့ၤဃီဒီး တၢ် နမ့ၢ်ကီတၢ် ပကီ ကီတၢ်ဆံးအီၤဘၣ်တၢ်ဆၢကခီန့ၣ်ဂ့ၤ မၤကီ ကီကၢၢ်ကီချံၣ် ကီနးကီကျံၤ ပကီတၢ်နး တၢ်နးန့ၣ် အမၢလၢနုာ် တိၢ်နီၣ်တၢ်လၢထီၣ်တၢ်ပှဲၤထီၣ် ပှၤကညီလၢတိၢ်နီၣ်တၢ်နးန့ၣ် လၢထီၣ်တပှဲၤထီၣ်ဘၣ်. အန့ၣ်မၤသးန့ၣ်န့ၣ် ပှၤလၢအမၤနးဘၣ်ဘၣ်ဂၤဂၤန့ၣ် အတိစၢၤပှၤ ပှၤလၢအမၤမုာ်နၤန့ၣ် ဘၣ်ဘၣ်န့ၣ် မၤနးနၤ တဘၣ်သးခုဒီးပှၤလၢ အမၤမုာ်နၤဘၣ်, ရၤလဲၣ်ဘၣ်. ဒ်သိးနကဲဂိၤမီၣ်စ့ၢ်ကီး, ဂိၤမီၣ်အိၣ်ဖဲနၤ နမ့ၢ်အီၣ်တၢ်မူတၢ်ကွဲ အိၣ်ဖဲနၤ အိၣ်လၢနၤ တဲနၤ ဆိကၠိနဲၣ်ကျဲနၤ, အန့ၣ်ဂိၤမီၣ်အဲၣ်နၤ, ဂိၤမီၣ်အဲၣ်သးစၢ်ဂ့ၤအံၤ ဒုးအီၣ်တၢ်မူတၢ်ကွဲ မၤဒ်အံၤ မၤမုာ်နဖီခံဒီးတၢ်တဂ့ၤတဘၣ်, အန့ၣ်တမ့ၢ် ဂိၤမီၣ်လၢအဂ့ၤဘၣ်, ပခီပညီတထံၣ်တၢ်ဂ့ၤလၢ အမုာ်လၢနဒိၣ်ထီၣ်ထီထီၣ်ဂ့ၤထီၣ်ဘၣ်ထီၣ်ဘၣ်. အန့ၣ်နမ့ၢ်န့ၢ်တၢ်ဂ့ၤတမံၤမ့ၢ်ကၢ်န့ၣ် တဘၣ်သးခုတၢ်ရၤလဲၣ်ဘၣ်. နမ့ၢ်တိၢ်နီၣ်တၢ်လၢထီၣ်ပှဲၤထီၣ်မံၤန့ၣ် သးခုတၢ်ရၤလဲၣ်တဂ့ၤ. ဘၣ်ဘျီသးခုသးခုနီၢ်ဆီန့ၣ် ပှၤဃီသးပနီၣ်လီၤဂ့ၤစး, ဘၣ်ဘၣ်နစံန့ၢ်အပူၤနညီက့ၤဒ်သိးလၢထိၣ်ဘ့ၣ် မန့ၢ်ဘၣ်တၢ်ဂ့ၤလံဒီးဘၣ်ဘျီ ဂ့ၤလၢပက ပနၢ်ထံၣ်လၢလဲၤပာ်လဲၤလဲၤမၤန့ၣ် ဆလၣ်ကၠဲး, ပကိးဆလၣ်ကၠဲး မ့ၢ်စိၤတဲ ပကိးဆလၣ်ကၠဲးနီၢ်ဆီ, သးခုတၢ်ရၤနီၢ်ဆီ, ဝဲက့ၤကဲလဲၣ်ဒီး ဘၣ်အကိၢ်ဘၣ်ဂီၤန့ၣ်ဝဲဒၣ် အဂၤ လၢကစၢ်ဘၣ်ကိၢ်ဘၣ်ဂီၤဒၣ်က့ၤ အန့ၣ်တမံၤ, နကဲတၢ်လီၤဆိကမိၣ်, လီၤဆိကမိၣ်, လၢတၢ်အိၣ်တၢ်ဆိး, အကဲတၢ်လီၤဆိကမိၣ်တမံၤနီၤ, အန့ၣ်ဒီးတမံၤ, အန့ၣ်ခံဖျၢၣ်လံအီၤ, ခံဖျၢၣ်လံ, သၢဖျၢၣ်ဒီးတဖျၢၣ်ဒီး အံၤဖျၢၣ်အံၤန့ၣ် တဲဘၣ်တဘျီခံဘျီလံအီၤ, ဘၣ်နီၢ်နီၢ်ကန့ၢ်နၢ်ဟူဘၣ်ဝဲလံ ဘၣ်နီၢ်နီၢ်ဒီး တန့ၢ်ကနၣ်နီတဘျီဒံးဘၣ်, တန့ၢ်နၢ်ဟူဘၣ် ကအိၣ်ဝဲဒၣ်, ကအိၣ်ဝဲက့ၤ ဝံသးစူၤ အန့ၣ်ဘျီ အံၤဖျၢၣ်န့ၣ် ဘၣ်ဃးလၢအဂၤ တၢ်စူၢ်ချ့သးချ့, တၢ်စူၢ်ထီၣ်တၢ်သးထီၣ် တၢ်စူၢ်ဟ့သးဟ့အဃိဒီးက့ၤ အဝဲဒၣ်မုၢ်တနံၤဒီးက့ၤ မုၢ်တနၤ, မုၢ်တနံၤ, မုၢ်တနံၤမုၢ်တနၤ, ပှၤဂၤအံၤန့ၣ် ဖိခွါတဂၤ, ဖါတံၢ်ဧါ, ဖုဧါ, ဖါတံၢ်မၤလၢဖါတံၢ်မး ဖါတံၢ်တဂၤ အဒၢန့ၣ်ဒီးတၢ်အိၣ်တၢ်စၢၤဒိၣ်ဆံးက့ၤ, တအိၣ်လၢမိၢ်ပၢ်မိၢ်ဘၣ်ထါဘၣ်, အလဲၤဃ့ပာ် ပကိးစးသိနၤန့ၣ်န့ၣ်, အဂၤအတၢ်ဒၢးတဖျၢၣ်, တၢ်ဒၢးခါန့ၣ် အကဲထံဒၢန့ၣ် တဂၤနီၢ်မံၤထံဒၢ, နီၢ်မံၤထံဒၢလၢ ပမၤလၢတြူယၤန့ၣ်, အတၢ်အမၤဝဲလၢ ceramic န့ၣ်န့ၣ် ceramic န့ၣ်, အလုၢ်ဒိၣ်ပှ့ၤဃံယဲဒီး, တမ့ၢ်တၢ်အဂၤဘၣ်ဘၣ်ဘၣ်, စၣ်ခါလိၣ်န့ၣ် အန့ၣ်ဒီး အလုၢ်ဒိၣ်ပှ့ၤဃံလံ ဟံးဒၣ်ဝဲလူၤလဲၤပှ့ၤဝဲစံ ပသုးထီၣ်ဝဲဒၣ်လၢအမိၢ်ပၢ်လၢညါခါ ဖးဝဲလီၢ်မံခိၣ်န့ၣ်, ဖးဒိၣ်ယီၤ, ဖးလီၢ်မံခိၣ်န့ၣ်, အခိၣ်ဖျီၣ်အိၣ် ဖျီၣ်လီၤဝဲစွဲ မုၢ်တနၤဒီးက့ၤမံဒီး လၢဘျၢဃာ်ဘၣ်အဂၤ ဖဲဖးတအိၣ်ဒံးစၢ်မၤတၢ်တကပီၤနီၢ်က့ၤနီၤ, တၢ်ခံစူၤခံစူၤ ဘူးဒီးကမံဒီး ပဲာ်ထီၣ်ယါအမံၤပဲညါလဲၣ် ပဲဘၣ်ညီ အဂၤအတၢ်ဒၢဖဲန့ၣ် အခိၣ်ဖျီၣ်လီၤကၢလိ အဂၤ တံၤဖလၣ်န့ၣ် ထီၣ် န့ၣ်ဘျီလၢအစူးပှ့ၤတီၤသးပှ့ၤတီၤတံၤ တၢ်ခဲဘၣ်ပာ်ဃ့ကျါဒီး တၢ်ခဲဘၣ်အဂၤ အပှ့ၤဒိၣ်ပှ့ၤဃံလၢာ်ဒီး အခိၣ်ဖျီၣ်လီၤကၢတဲာ်ဖးဒီး သးပှ့ၤဒၣ် အခိၣ်ဖျီၣ်လီၤကၢ အခိၣ်ဖျီၣ်မ့ၢ်တအိၣ်လၢၤဘၣ်ကဂ့ၤလၢၤစ့ဧါ စူးကဲးလၢပျ့ၤဒီးတၢ်ဒၢခါန့ၣ် ကၢလီၤဝဲနးတၢ်ဝဲန့ၣ် သးပှ့ၤဒီးန့ၣ် အိၣ်ဂ့ၤထဲအကစၢ် စူးတမုာ်သးတမုာ်ဧါတဲဒၣ် စံးကၢ်ဒီး ထံၣ်မ့ၢ်ထံၣ်ဘျီဒီး သးတဂ့ၤဧါ ကၢလီၤဝဲဒၣ်လၢနးတၢ်ဝဲန့ၣ် ဝံၤမံ မံမုၢ်ဆ့ၣ်ဒီး မံ မံ မံတုၤလၢမုၢ်ဆ့ၣ်ဒီး မုၢ်ဆ့ၣ်ဒီးဒီးတၢ်ကပီၤ တၢ်ကပီၤကြၢးလၢအီဒီးနးတၢ်ကွၢ်ဒီး အဂၤခွဲးလီၤတဲအီၤကွၢ်အံၤ တၢ်ခိၣ်ဖျီၣ်ခါဘၣ် လီၤကၢလၢအဂၤဒီး အဖးဆ့ထးဝဲခဲန့ၣ်န့ၣ် မ့ၢ်ဧါ မ့ၢ်တၢ်ကံးညာ်အိၣ်န့ၣ် လီၤကၢတၢ်ကံးညာ်ခိၣ်ဒီး အလီၤတၢ်တဲာ်မုၢ်တဲာ်ဖးနီတမံၤဘၣ် ဂဲၤကၠီဒီး တၢ်လီၤကၢတၢ်လီၤကၢတဘၣ်နီတမံၤဒီး တၢ်ဘၣ်မံဘၣ်စၢ်န့ၣ် ကီၢ်တိာ်ကဲအီၤန့ၣ် ဘၣ်ဘျီအလီၤကၢမ့ၢ်ဘၣ်န့ၢ်အတီန့ၣ် အတတဲာ်ဖးဘၣ် အမ့ၢ်တဘၣ်န့ၢ်အတီတၢ်ဒီးတဲာ်ဖးတထံၣ်ဃီ လီၤကၢဒ်လဲၣ်ကလဲၣ် တၢ်တတဲာ်ဖးဒီး စးပှ့ၤဒီးဒိဒီးတကဲဒီး လါ ဒီးတတဲာ်ဖးဒီး အကစၢ်ဘၣ် လိၣ် အိၣ်ခါလီၤဒ့န့ၣ်လံဒီး ဃ့ဒီးညီ တၢ်ခိၣ်ဖျီၣ်ခါန့ၣ် တၢ်လီၤညီဝဲဒၣ်ဒီး အဂၤဖဲဒါခိၣ်န့ၣ် အယၤ တဲာ်ဖးလီၤဘှ့ၣ်ပှဲၤက့လဲၣ် သ့ၣ်ညါဘၣ် လီၤဘှ့ၣ်ပြူ လီၤဘှ့ၣ်ပြူန့ၣ်ဘျီန့ၣ် လီၤမီၢ်လီၤ အိၣ်ဂ့ၤထဲခိၣ်ဖျီၣ်လီၤ နသးကွၢ်မးန့ၣ် အကစၢ်လီၤကၢလၢ ခါလီၤဒ့န့ၣ် တဲာ်မုၢ်တဲာ်ဖးလံဂၤ မုၢ်တဲာ်ဖးလၢာ်လံန့ၣ် န့ၣ်ဘျီ ဖုဖဲကကၠီဒီးစး အိၣ်လၢထံအိၣ်လၢနိဒၢဝံၤ ကလဲၤမၤတၢ်လီၤ ခွဲးလီၤလဲၤလၢအဂၤ လီၤခါလီၤဒ့ လီၤခါလီၤဒ့ကွၢ် လူၤဖံးနၢ်တၢ် တမ့ၢ်ညါန့ၣ် အလီၤကီယကၢလီၤ အဂၤ ငဲဒၢ ကဲငဲဒၢ ငဲဒၢဖဲဒီးလီၤကၢလီၤ တထံၣ်လီၤလီၤ တထံၣ်မီၤလီၤကၢဖံညီ ယလဲၤဃ့က့ၤထံၣ် ကတဲာ်မုၢ်တဲာ်ဖးကွဲကစီၤဘၣ် တ့လီၤလၢခါယၤအိၣ် ဆိကမိၣ်ဝဲဒ်န့ၣ်ဂၤ မ့ၢ်တဲ အခိၣ်ဖျီၣ်ခါန့ၣ် လီၤဘှ့ၣ်လီၤပြူခွဲးဝဲဒၣ်တ့ၢ်လီၤဝဲလၢခါယၤအိၣ်ကၠီဒီးလံ ဆီၣ်ဝဲဒၣ်လၢအစုကလဲၤတ့ၢ်လီၤဝဲခါယၤ အဃုန့ၣ်ဒီး ဒီးအကစၢ်န့ၣ် ကွၢ်ဝဲအိၣ် အလီၢ်အဒၢန့ၣ် အဆူၣ်ဒီးစ့ၢ်န့ၣ် အဆူၣ် ကခီဆါထီဂၤန့ၣ်ဂၤနီၤ အတၢ်လီၤကၢဒီး အိၣ်ဒီးလၢစ့ၢ်ခံန့ၣ် ဂ့ၤကၠီဒီးတတဲာ်ဖးနီတမံၤဘၣ် တတဲာ်ဖး ဒိၣ်ဒိၣ်ဆံးဆံးတတဲာ်ဖးနီတဂ့ၤမုၢ်နီၤန့ၣ် ဒီဖျၢၣ်ညါဒ်န့ၣ် ဂ့ၤညါဒီဖျၢၣ်ညါန့ၣ် ဒ်လဲၣ်ကလီၤအံၤ အခိၣ်ဖျီၣ်လီၤဘှ့ၣ်ပြၢအီၤလံ အကစၢ်ဂ့ၤဒ်မုၢ်ဆူၣ်ဒံး မၤစ့လးန့ၣ်ဘျီန့ၣ် အိၣ်ဝဲဒၣ်ကစၢ်န့ၣ် မၤတဲာ်ဖးလၢဆွ့ဝံၤဝံၤန့ၣ် လၢဂီၤလၢဆွ့ တ့ၢ်လီၤခါယၤအိၣ်ဆွ့ န့ၢ်ဘၣ်တၢ်နီတမံၤလၢ အန့ၣ်အကဲတၢ်လီၤဆိကမိၣ်တမံၤဘၣ် ဘၣ်မံမံဘၣ်ကၢ်ကၢ် နဘၣ် ကီသူၣ်ကီသးဂီၤခီစၢၤ ခီဂီၤတၢ်ကဲကဲခီစၢၤ ကွၢ်တၢ်ခီစၢၤ ခီတၢ်ခီစၢၤ တၢ်ဘၣ်မံဘၣ်စၢ်လၢအခုၣ်ထီၣ်န့ၣ် တမ့ၢ်လၢအက အၢညီကီၢ်စၢ်ဘၣ်. နသူၣ်မ့ၢ်ချံၣ် နသးမ့ၢ်ချံၣ် ပှၤကညီသူၣ်ချံၣ်သးချံၣ်န့ၣ် အတမၤသးဒ်န့ၣ် စဒၣ်ပှၤဂၤန့ၣ် အသူၣ်ကိၢ်သးကိၢ် သူၣ်ထီၣ်သးထီၣ်တၢ်သ့နီၢ်ကၠီ, နသးထီၣ်တၢ်ချ့နီၢ်ကၠီ, နသူၣ်ကိၢ်သးကိၢ်နီၢ်ကဆီန့ၣ်ဘၣ်ဘျီ အတဂ့ၤဘၣ် တဂ့ၤဒီးနတၢ်အိၣ်တၢ်ဆိးဘၣ်. ထဲလၢနကတၢ်ကဂ့ၤအိၣ်ဒံး ဘၣ်မံတၢ်လီၤအုၣ်လီၤဆှၢဘၣ်မံကၢ်န့ၣ် တမ့ၢ်လၢကနါလဲၣ်ဘၣ်. နသူၣ်မ့ၢ်ကၢ် သူၣ်မ့ၢ်ချံၣ်သးမ့ၢ်ချံၣ် သူၣ်မ့ၢ်ဂ့ၤသးမ့ၢ်ဂ့ၤဘၣ်ဘၣ် ဘၣ်မံပကၢ်န့ၣ် အတလီၤအုၣ်လီၤဆှၢရၣ်လဲၣ်ဘၣ်. နမၤက့ၤအီၤလၢအဂ့ၤဂ့ၤ တၢ်လၢနသူၣ်ထီၣ်သးထီၣ် နသူၣ်ကိၢ်သးကိၢ်န့ၣ် အကဲတၢ်မုၢ်ဃၢ်ဖးဒိၣ် တၢ်အၢတၢ်သီဖးဒိၣ်တမံၤ, နဘၣ်မၤလိလီၤသူၣ်မၤလိသး သူၣ်ချံၣ်သးချံၣ် ကဘဲကဘဲကယီကယီခီစၢၤ အန့ၣ်န့ၣ် ဒ်စီၤဖီဖါတံၢ်တဂၤအံၤ အမ့ၢ်သူၣ်ချံၣ်သးချံၣ်တကဲန့ၣ် မံနၤခီဒီး ဟဲထုးထီၣ်ဒီးအၢကွၢ် ကဂ့ၤဒ်တဂ့ၤ, ကဂ့ၤဒ်တဂ့ၤဒီး အၢ ခိၣ်ဖျီၣ်တဘၣ်မနုၤမံၤအၢ ဂ့ၤမၤမုၢ်နီၢ်ညီဖးက့ၤအီၤစွဲ မ့တမ့ၢ်လၢထံၣ်က့ၤဒီး ခိၣ်ဖျီၣ်ဒီးဖးမ့ၢ်န့ၣ်ခီစၢၤ လဲၤထံၣ်ဒီးကစၢ်အၢဂ့ၤမၤဒ်န့ၣ် ဘၣ်မံဘၣ်ကၢ်န့ၣ် တၢ်ဟ့ၣ်လီၤနတၢ်ဆၢကတီၢ် การให้โอกาส ဘၣ်မံဘၣ် တၢ်ဟ့ၣ်လီၤနၤ တၢ်ဆၢကတီၢ် ဟ့ၣ်လီၤနၤနတၢ်ဂ့ၤ ให้โอกาส နၤတဘျီခံဘျီဒီး အန့ၣ်ဘၣ် အမ့ၢ် လၢဂီၤခီန့ၣ်တဘျီ လၢမုၢ်ဟါနၤခီန့ၣ် တၢ်ဟ့ၣ်โอกาส ဒ်က့ၤဒီးမ့ၢ်နီၤ တဘျီ ဂီၤခီဒီးတဘျီ အမ့ၢ် တသူၣ်ကိၢ်သးကိၢ် သူၣ်ထီၣ်သးထီၣ်တၢ်ရၣ်လဲၣ် ဘၣ်ဘျီတၢ် တဟးဂီၤနီတမံၤဘၣ် တဟးဂီၤနီတမံၤ အဂ့ၤမုၢ်ဆ့ၣ်မုၢ်နီၢ်ကီၢ်မံၤကီၢ်စး အံၤန့ၣ်သူၣ်ချ့သးချ့နီၢ်ကဆီ ဒီး တဲဒၣ်လၢတၢ်တခုထီၣ်နီတမံၤဒီး ဂဲၤဂဲၤကဲထီၣ်က့ၤတၢ် ဟးဂူာ်ဟးဂီၤ တၢ်ဟးဂူာ်ဟးဂီၤ ခုထီၣ်လၢ ကစၢ်အဂီၢ် အန့ၣ်ဆိကမိၣ် တဲဆၢကၢ်ဘၣ်လီၤနီၤ ဆၢမံၤခုထီၣ်ခုလီၤလံ ကဲတၢ် စံၣ်ခီတၢ်စံၣ်ညါ ခုထီၣ်တၢ်ဆိကမိၣ်ဆိကမိၣ် ဘျုးလၢမံၤဘျုးလၢ ကဲဆိကမိၣ်စၢၤဂၤ လၢသး လၢနတၢ်အိၣ်တၢ်ဆိးန့ၣ် အမၤသးဒ်န့ၣ်အိၣ်ကး, ဘၣ်ဘျီအိၣ်ကး, နသူၣ်ပှံၤသးပှံၤဒီး, ဒ်လဲၣ်ကလဲၣ်, ဆီကလဲၤကွၢ်တၢ်ဆိမိၣ်ဆိကမိၣ်, ဆီကလဲၤကွၢ်တၢ်စံၣ်ခီစံၣ်ညါ, နပာ်စိပာ်ကၤလၢနတိၢ်နီၣ်တၢ်, တၢ်စၢကၢ်အံၤ, နထံၣ်ဘၣ်နတိၢ်နီၣ်ဘၣ် မ့ၢ်ဧါတမ့ၢ်ဧါဒ်လဲၣ်, တိၢ်ဒိၣ်တိၢ်ကၠိလၢသးစ့နီၤ, လၢဘၢၣ်ထိလၢသး 0899550219 တၢ်ဆၢကတီၢ်လၢမုၢ်နၤခီတၢ်နၤညါအံၤ, လိကဟါ, တန့ၢ်အီထီၣ်တၢ်သီၣ်တၢ်စဲးဧါ, မ့ၢ်တိၢ်ဆိဒံးဝဲ မ့ၢ်အက အီထီၣ်ဝဲဧါ ယကကွၢ်ဒံး, မ့ၢ်ခီအီထီၣ်ပှၤဃီဒီး အကစဲးဒံး ဂီၤခီ မုၢ်ဟါလီၤ, မ့ၢ်ဂီၤခီန့ၣ် ဘၣ်ဘျီဟဲတုၤဝဲတမုာ်ဘၣ်ခီ, မၤဝဲတမုၢ်ဟါလီၤဧါ, ပှၤဒီးအထံၣ် နကလဲၤတၢ်လိဂီၤခဲတဂီၤခံနံၤ, အန့ၣ်တၢ်ဟါညါအံၤ, တိၢ်ဒိၣ်တိၢ်ကၠိနီၤ တဲစ့ၢ်ကီး, တၢ်ဆိမိၣ်တၢ်ဆိကမိၣ်, အတူၢ်လီၤခီဆၢ, လၢထးမၤသးလီၤ နံၤညါအံၤ တဲဂ့ၤတၢ်ဆိမိၣ်ဆိကမိၣ် တၢ်ဆိကမိၣ်ကယိၣ်ပှၤတဲ, ပှၤ တၢ်ဂ့ၤန့ၣ်, တၢ်ဂ့ၤထူထူန့ၣ် ပှၤစူၢ်ဂ့ၤပှၤသးဂ့ၤ, န့ၣ်န့ၣ်, စူၢ်သးန့ၣ်ဂ့ၤထူ, သးန့ၣ်ကဲတၢ်ခိၣ်, ပတဲဒၣ်, ပဝဲကၠီတဲဒၣ်န့ၣ် မနိပုဖၣ်ခမၤ မနိစ့ထၣ် မနိမယၤန့ၣ်, သးန့ၣ်ကဲတၢ်လၢအခိၣ်ထူ ကဲတၢ်ခိၣ် ကဲတၢ်နၢ် ကဲတၢ်လၢအကၠီထူလီၤ, သးန့ၣ် ပှၤစူၢ်ဂ့ၤသးဂ့ၤ စူၢ်စူၢ်သးစူၢ်, စူၢ်ဘၣ်သးဘၣ်ကန့ၣ်, တဲပတၢ်ဂ့ၤလၢပနီၢ်ကစၢ်အဂီၢ်, တဂ့ၤလၢပနီၢ်ကစၢ်ဘၣ် ဂ့ၤဒီးပုၢ်ဒီးဝဲၢ် ဘိမီၢ်သကိး, ပုၢ်လၢလၢဝဲၢ်လၢထါ အိၣ်လၢမုၢ်နုာ်လၢမုၢ်ထီၣ်ဒီး ဂ့ၤဒ်သိးလီၤ တၢ်လၢစူၢ်ဂ့ၤသးဂ့ၤခဲအံၤ မၤသးလီၤတၢ်ဟါညါအံၤ မူခိၣ်စူၤကီၢ်ကၢ်လၢမၤလၢထါ, ထံဖိဃဲယွၤယၤ, ထံဖိဃဲယွၤယၤမူခိၣ် တၢ်နံၤညါတစူၤန့ၣ်, စူၤယၤ, ဂ့ၤလံ, စကုမီညီညီ, ဂ့ၤလံ တဲတၢ်, တဲတၢ်သိၣ်တၢ်သီကိးမံၤကိးမံၤ, ပပုၢ်ဝဲၢ်, ပူၤဂ့ၤတကျါဂ့ၤတတီၤဂ့ၤ ကီပှၤကညီအိၣ်, ပကၠီၣ်တဲာ်အဂ့ၢ်န့ၣ်, တၢ်နွံဆံဃုဂ့ၢ် ပှၤကညီက့န့ၣ်အိၣ်, သၢဆံယဲၢ်ဂ့ၢ်ယဲၢ်, ကနၣ်ဝဲကိးဂၤညါ နကနၣ်တုၤကနၣ်စ့, နက မၤကၠီကၠီအီၣ်ကၠီကၠီ, မၤကၠူတုၤအိၣ်ခိၣ်ပူၤ, မၤမုာ်အိၣ်ဝဲ, မၤမုာ်ဟါ, ကၠီလၢမုၢ်ခံ ကၠီမၤမုာ်ပူၤ ကၠီလၢမုၢ်ဃ့ၢ် မၤမုာ်တီၢ် ကၠီလၢမုၢ်ဟါန့ၣ်, ပအီၣ်ဘၣ်အီဘၣ်ဘၣ် ပမ့ၢ်ပပှၤတဲလၢ မၤမုာ်အီၣ်ဝဲ, မၤကၠူတုၤအိၣ်ခိၣ်ပူၤ, ကဲတၢ်အၢတၢ်သီဘၣ်မၤ, မၤဒီးအီၣ်အီၣ်ဒီးမၤထံဒီးဂံၢ်, အတဲဝဲဒ်န့ၣ်, မၤဒီးအီၣ်အီၣ်ဒီးမၤထံဒီးဂံၢ်, တဘၣ်လူၤဒ့ၣ်ခီမၤရၤလၢၤဘၣ်. ထံၣ်ပှၤဒိၣ်ပှၤ ပှၤဒိၣ်ပှၤညီလၢဒိၣ်, ပကြၢးအီၤတဂ့ၤ, ထံၣ်ပှၤလၢဖီၣ်တဒူၣ်ကြဲးအီၤတဂ့ၤ, ပှၤကိးဂၤန့ၣ် ပမၤလၢတၢ်အဲၣ်တၢ်ကွံ, တၢ်စူၢ်ညီသးညီကိးဂၤဒဲး ဖးကၠး, တၢ်ဘျုး ဘျုး သးဖှံအိၣ်ဆူၣ်အိၣ်ချ့, တၢ်ဘျုး, ဆဲးလၢပှၤနီၤ, တူၢ်လီၤခီဆၢ နီၤ, လဲၣ်, တိၢ်ဒိၣ်ဝါထံၣ်ဒီး အိၣ်လီၤအံၤ နိၣ်ဖျၢၣ်တလီၤ, ကၢ်ခံလဲၣ်, ဃ့မံၤခံ, မုၢ်ဂၤ, နိၣ်လဲၤတၢ်လဲၣ် တဲဃ့မံၤခံနု, ဟါ, နၢ်ဟူဧါ, နတဲနိၣ်လဲၤတၢ်လဲၣ် ဃ့မံၤခံ လၢခံ မီလၢခံ မီလၢထးဝံၤ မီလၢခံလီၤ, အထးဟဲလံ အခံဟဲလီၤ, မံၤလၢဆံပူၤ တယဲဟဲလီၤသးလၢဆံပူၤ, မံၤလၢဆံပူၤဧါ, မံၤလၢဆံပူၤ မူခိၣ်စူၤဒီး, ဂ့ၤလံ, မူခိၣ်စူၤ, ထံအိၣ်နိလံညါန့ၣ်, ပသးဝဲလဲၤဒဲးလၢထံကီၢ်ဟူဘၣ်ဟါဘၣ်န့ၣ်, သးဝဲလဲၤဒဲးလၢကီၢ်, တမ့ၢ်တရိၣ် 10 နီၣ်, 10 နီၣ်အိၣ်ဖဲန့ၣ်ဧါ, အိၣ်ဖံဒဲးပှ့ၤပြီ, န့ၣ်, တိၢ်ဒိၣ်ဝဲပှၤဒီး တိၢ်ဒိၣ်ပှၤန့ၣ်ဂၤန့ၣ်လီၤ. တမ့ၢ်တိၢ်ဒိၣ် ပသးနါပဆိကမိၣ်ပဟးပတိၢ်ဒိၣ်ဝဲနၤလီၤ, တိၢ်ဒိၣ်ဝဲပှၤနီၤ မၤစၢၤလီၤ နကနၣ်ဒီး တၢ်ဒံၣ်တၢ်ဒိမူကီၢ် တၢ်ဆိကမိၣ်ခုဒီးမံမံယၤ, လၢဆံဝဲတဲကနၣ်ဒီး တၢ်ကမၣ်ကီးဖး, ကနၣ်ဒီးကီးဒီးဟးကမၣ်မံၤ, ကနၣ်ဝံၤဒီးတၢ်ဆိကမိၣ်ဆိကမိၣ် တဂ့ၤထီၣ်ကီးကဲကဲ, ပကနၣ် နဆိရၣ်စရၣ်ဧၢ ကနၣ်ကမၣ်မံၤ, လၢဒၢဝဲဒီးကနၣ် လၢဆံဝဲဒီးကနၣ်, ထဲးလီၤဆံးလံညါအံၤ, ထဲးဆံးလံ မ့ၢ်တပထဲးလၢ နိၣ်ပူၤန့ၣ် မၤဝံၤလၢဆံးလဲၣ် တၢ်ပူၤတၢ်နၤ, မၤတချ့လဲၣ်လီၤ တၢ်ကးထီၣ်ဖးထီလံဂၤ, တၢ်ကးကတုၤ, ကတုၤလၢ်ကီး အိၣ်တယပစံးတၢ်ပံထံတလၢ်, တၢ်ကးန့ၣ် မၤပှဲၤလါလီၤ ဆၢလါ ခံလါ, ခံလါဂၤ, ကတုၤတလါ, ကတုၤတလါခီ, ကတုၤတလါခီန့ၣ်ဘၣ် အိၣ်ဒံးတလါဒီးကူညီနီၤ ကူလဲၣ် စူညီ ပကတံၢ်ပမၤတၢ်ကး ပတၢ်ကးလၢန့ၣ်ပာ်နမၤပှဲၤပှဲၤနံၤလီၤ အနံၤ, မုၢ်ဂၤ, နဟူဒံးဧါ, နဟူဒံး, နမၤတၢ်ကးအနံၤပှဲၤနံၤလဲၣ်, အနံၤ, တလါန့ၣ် တလါန့ၣ် ထဲးစ့ဒံးဧါ, တလါန့ၣ် ဖးထီလံက့ မ့ၢ်တတုၤလၢ အနံၤ 10 ဘျဲၣ်ဒီးန့ၣ် ပထဲအီၤဒီးန့ၣ် တလါဘျဲၣ် တလါဖး အဘျဲၣ်ဖးဖီ, ပမၤနံၣ် 30 40 50, အနံၤ 50 မ့ၢ်န့ၣ်ဂၤနီၤ, တလါဘၣ်အနံၤ 30 မ့ၢ်နီၤ, တဲပထံၣ်လၢနိၣ်ဘိယၣ်ပှဲၤမဲာ် မ့ၢ်တၢ်ဝဲတၢ်ကၠီနီၤခိၣ်ထံၣ်ဒိၣ်ဒံးဧါ, ပှဲၤမဲာ်တၢ်ကၠီနီၤခိၣ်န့ၣ်, အနံၤ 20 အနံၤ ပှၤဂၤမၤမ့ၢ်မၤအနံၤ 60 န့ၣ်ဒီး ပှၤမုၢ်နီၤ ခံလါ အန့ၣ်တဘၣ်နံၤ 60 န့ၣ် အဂ့ၤ မ့ၢ်ဝဲတခါန့ၣ် ပခီတကဲန့ၣ် ခီတကဲဘၣ်နီၤ, အနံၤ 30 40 ဒီး ဘှီလီၤနီၤ, ထံမ့ၢ် တၢ်ခဲဘၣ်မၤတၢ်ချ့ ဒ်သိးလၢညါ, မၤလၢလိၣ် မၤလၢလဲၣ်, မၤတၢ်လၢ technology ခဲလၢာ်ဒီး ဘၣ်ဂၤတၢ်ခိၣ်ဒူ တၢ်ခိၣ်ဒူန့ၣ် မၤလၢစုဒံးဧါ ဖျါလၢ ဘီဖျါခိၣ်ကၠိဒံးဧါ, တၢ်ခိၣ်ဒူန့ၣ် ယမၤကမၣ်နံၤကဲ မ့ၢ်မၤ ဘၣ်နီၢ်နီၢ်တမၤဝဲလၢဒီး အမုၢ် မုၢ်တဆံးဒီး ဖီၣ်ဝဲတဆံးန့ၣ် မ့ၢ်ခနၣ် မ့ၢ်တၢ်ဒူခိၣ်ဒူအလဲၤပျီၣ်, အန့ၣ်ခါန့ၣ် အဂ့ၤတကးအၢတကးလီၤက့ၤ, အလီၤပျံၤဒီးက့ၤဒီး တဆံးတပၤန့ၣ်, မ့ၢ် မ့ၢ် ထၢၣ်ခါန့ၣ်တဘၣ်နီတမံၤ ထၢၣ်ခါန့ၣ်ဒီး ပဘၣ်ထၢၣ်ကီၢ်ဂၤတဘၣ်, ဘၣ်တီၢ်ခဲန့ၣ် ထၢၣ်လၢစုဒီး ထၢၣ်လၢထၢၣ်လၢ န့ၣ်တပိာ်မုၣ်လၢအမၤလၢလိၣ်ဖးဒိၣ်ဝဲတၢ်ချ့လီၤတကဲဒီး ချ့ တၢ်ခဲမၤတၢ်ချ့ စမးတၢ်ခဲမၤတၢ်ချ့ကီၢ်ကး, တဘျုးနီၤမုၢ်ဂၤနီၤ, တဘျုးတၢ်ဖှိၣ် မုၢ်ဆါဖံအိၣ်ဆူၣ်အိၣ်ချ့, အတူၢ်လီၤခီဆၢ တဲတၢ်ကးခါန့ၣ်, 45 နံၣ်ခါ, 45 နံၣ်ဧါ, မ့မ့ၢ်တၢ်ကးလၢတၢ်ကး ဘုနံၣ်န့ၣ် 45 နံၣ်, မ့မ့ၢ်ဘုဆိန့ၣ် 28 နံၣ်လီၤမး, 28 နံၣ်လီၤနၤ, ဒုးဘၣ်ချ့လီၤတတုၤလၢညါန့ၣ်, တတုၤလၢဘၣ်ဘၣ်ဘုဆိ ဘၣ်ဆိဘၣ်ဆိလၢဘၣ်ဘုဒီး, အီ ဒ်န့ၣ်နၤ, န့ၣ်ဘၣ်, ဒ်န့ၣ်တဘျုး, လဲၤဖျိလီၤ ကဲလီၤ 9 နၣ်ရံၣ်ခီ, လဲၤဖျိလီၤ, น้ำท่วมနီၤ, ဒ်န့ၣ်တဘျုး, တဘျုး, လၢစီၤတစဲးဒီး တူၢ်လီၤခီဆၢ လီၤ, လဲၤပာ်လီၤ, နဝါ, လီၤ, အိၣ်လီၤ, သိၣ်တဲအခါဒီး မ့ၢ်သပှၢ်တုၤအီၤ တဲအခါန့ၣ် မ့ၢ်သပှၢ်တုၤဧါ လဲၤခါလီၤ. ပှၤသးပှၢ်တဲဂၤဒီး ပှၤသးဒိၣ်တနၢပှၤသးစူၤန့ၣ် တမ့ၢ်သးဒိၣ်တနၢပှၤသးစူၤဧါ. တခါထံအဒုနၢထံထံဘၣ်. ထံ ထံဒုတနၢထံဆှံ ထံဆှံမ့ၢ်တဒၢထံနၢဘၣ်လဲၣ် ထံဒုခါလဲၣ်. ထံဒုတနၢထံဆှံဘၣ်နီၤ. မ့ၢ် အဒိကခီန့ၣ် ညီသးဒိၣ်တနၢပှၤညီသးစူၤ အကဲတၢ်ကတိၤဒိ အလဲၤလၢစနးကခီန့ၣ် ပှၤညီ ဘိမူခိၣ်မူခိၣ်စူၤဖးဒိၣ်ဝဲနဲဒိၣ်လဲၣ် တၢ်လၢပှၤကလုၢ်ထါန့ၣ် ပှၤကလုၢ်ထါတစူၤဒုဟါညါအံၤ န့ၣ်ပာ်ခီမူခိၣ်စူၤရၣ်န့ၣ်ဂ့ၤလၢဃိာ်ထံဘၣ်ခွဲး မ့ၢ်တၢ်နံၤညါဒီး တၢ်နံၤညါဒီး မ်ဘၣ် ယွၤလီၤ ထံဖိခဲယွၤတရူးက့ၤလီၤ. အစူၤ စူၤလီၤ စူၤကမၣ်နံၤမ့ၢ်ယၤ စူၤပူၤတီပူၤတီယၤန့ၣ် မူခိၣ်တဲနၤတခဲန့ၣ် တၢ်ဒ်ဝဲအသးဒ်န့ၣ်လီၤ. မၤဝဲအသးန့ၣ် ယကတုၤအခီတနံၤ တနံၤညါ ကနၣ်မီၤစ့မးဒ် တၢ်ဘျုး ဒ်န့ၣ် တၢ်ဘျုး တၢ်ဘျုး န့ၣ်ဖါတံၢ် တံၢ်တၢ်အဲၣ်ဂၤနီၤ လၢအဂၤ ပှၤကလုၢ်ထါ တူၢ်လီၤစးစးဒီး တူၢ်လီၤခီဆၢ လီၤ ဘၣ်ဖးယွဲဒီးလံန့ၣ် ဘၣ်ဖးယွဲမၤစၢၤလီၤ နံၤညါစူၤတရူးဧါ. တၢ်တစူၤဘၣ် တစူၤဒု တစူၤဘၣ်. ဆိကမိၣ် ဃိာ်ထံစူၤဒီး အဂၤဘၣ်ဖးယွဲကစူၤဂၤက့န့ၣ် တစူၤဒီး ထံလီၤထံလီၤကၠီပလ့ တထဲးလီၤဆံၣ် နတဝီၤလီၤတၢ်ကးဒ်ယဲၢ်ဂၤ ဝီၤလီၤလၢတကးဖိဂီၢ်နီၢ်ယၤ တထဲးလီၤဆံၣ်ဒ်နီၢ်ဂၤဘၣ် ထဲးဝဲတနီၢ်လံ န့ၣ်ခါမ့ၢ်ခီထံန့ၣ်နီၤ ထံမ့ၢ်အိၣ်မုၢ်လီၤဘီ ဘၣ်ခီ မ့ၢ်ကစူၤခီတနံၤလီၤ. ဘၣ်က့ၤလၢသံၣ်ဃီဒ် လၢမုၢ်ပၢ်ထံၣ် နဖိမုၢ်ဧါ အိၣ်မုၢ်ပၢ်ဂၤန့ၣ် တမ့ၢ်ဧါ. မ့ၢ်ညါ အန့ၣ်န့ၣ် ကတိၢ်နီၣ်အဂၤစ့ၢ်ကီး အိၣ်ဘူးတံၢ်လံမ့ၢ်န့ၣ်ဒီး ကဲဒၣ်မံၤလီၤပဲသီလီၤ. တခဲ တစီခံစီလီၤက တစီလီၤအသ့ၣ်ညါ စီလီၤက လဲၤ လဲၤ မ့ၢ်လဲၤမံဒၣ်ဒီး နတတိၤလၢတၢ်ဒီးဘၣ် တနၢ်ဟူလၢ အိၣ်မုၢ်ဝဲ စးအီၤ တနၢ်ဟူလၢၤဘၣ် ယမ့ၢ်လဲၤဒၣ်အံၤ အမ့ၢ် မ့ၢ်အီၤစံးဒီး နတိၤဝဲတၢ်ဘၣ်ပၢၤဒီး ကွၢ်လၢပှၤဒီးဟး ကနၣ်လၢ ကနၣ်လၢနစံနကးဝဲဒီးန့ၣ် နဝံထံယိၣ်ဖိကဲန့ၣ်အိၣ်ဂၤ တအိၣ်ဒီး အိၣ်လၢပပုၢ်ဝဲအိၣ် ဝဲပတၢ်တအိၣ်ဝဲန့ၣ် တအိၣ်ဒီးဟးကနၣ်ဆိဝဲတၢ်ကစၢၢ်ညါန့ၣ် ပတၢ်တအိၣ်ဒီး မၤသးလီၤ ကနၣ်ဒီး တဲက့ၤနပီလၢပျၢဖိကဲကီၢ်ခံဖျၢၣ်သၢဖျၢၣ် ကနၣ်မုာ်မး ကဲဒၣ်တၢ်ဆိမိၣ်ဆိကမိၣ်ဒိၣ်ဒိၣ်ဆံးဆံးယဲနီၤ ကဲထီၣ် ကဲဂံၢ်ကဲဘါဒိၣ်ဆံး ကပုၢ်ဂၤတဲဝဲတၢ်သးစူၤဝဲတၢ်လၢဒိၣ်အဲၣ်ထမိၢ်န့ၣ် ထမိၢ်ကနၣ်ဝဲနတဲညါလဲၣ် နတဲကွၢ်စၢ် ယတဲညါလီၤတဲဘၣ် နဟူဝဲကနၣ်ဝဲ ကနၣ်ဝံၤတယုၢ်ကမၤဟးဖးလီၤမုၢ်ဂၤ နတဲကွၢ်ထံၣ်ယၤ ယတဲယၤတၢ်ဒ်လီၤ ယဝဲကတဲတၢ်မိၢ်တိဒိၣ်စၢ်မုၢ်ဂၤ ဒိၣ်အဲၣ်ထမိၢ်တတိဝဲဒီး တတိဝဲဒၣ် တၢ်ဒုးဂီၢ်တၢ်ဒီး အလဲၤဘူးလဲၤဘါစ့ၢ်ကီးတၢ်ဒီး အသီတၢ်ဘီထံၣ်ဂီၢ်တၢ်အံၤ ဟဲဘါတၢ်ဒုးစၢ်ကမၤဟဲ လၢယဖိလဲၤထီၣ်ဖဲန့ၣ်တဂၤဒ်ဒီး လဲၤတီလီၤ အိၣ်ဖဲန့ၣ် လၢဃိာ်ထံန့ၣ် ဃိာ်ထံအိၣ်တဂၤန့ၣ် လဲၤဂၤဒီးလီၤ အလဲၤန့ၣ်အမါမီၢ်ခီအံၤလီၤ မ့ၢ်နၤ န့ၣ်အမါဃိာ်ထံန့ၣ် န့ၣ်အမါဃိာ်ထံန့ၣ် အီ ဒ်န့ၣ်နၤ ဟ့ လဲၤဂၤဒီးလဲၣ် ယတသ့ၣ်ညါဒီးလီၤဟါ အလဲၤန့ၣ် မဟါတလါအံၤလီၤ. မဟါတလါအံၤနၤ, အီ ဒ်န့ၣ်ဒီး, တဲတသ့ၣ်ညါဒီးမၤဆီညီ, ဝဲပအိၣ်လၢ ယဖိန့ၣ် အိၣ်သကုၤတၢ်ပၢ်, နဖိပှဲၤဂၤလၢတလိၣ်ဧါ. ယဖိ 11 ဂၤန့ၣ်, 11 ဂၤ မၤတၢ်တဂၤတလိၣ်ဒီး, 11 ဂၤတၢ်, အတအိၣ်လၢၤဘၣ်တဂၤအိၣ်က့ၤ 10 လီၤ. အဒီးဆံန့ၣ် တအိၣ်ယဂီၢ်ဆံနီတဂၤဘၣ်အံၤ, ပှၤသံမးခံဂၤ, ဝဲတကဲလၢၤဘၣ်, ဆၣ်ထီၣ်, ယလံၤဟဲဂီၢ်, တဲဒၣ်ဆၣ်ထီၣ်ပှဲၤမူတလီလါ ဖိဆံကွၢ်မိၢ်ဒ်လဲၣ်, အိၣ်တခါ, တကဲ, အဂၤန့ၣ်ဒၢန့ၣ်လီၤ ဟးဘူးဂၤဘူးဂၤလၢဆွဲတဂၤတဲ အိၣ်ဆူကံၢ်မဲပာ်သးန့ၣ် ကွၢ်ဂၤန့ၣ်, လဲၤပူၤဂၤပူၤပၤနၤလၢ, ပညီလၢညါခါ ဖိရၣ်လံၤရၣ်, ဂ့ၤလံန့ၣ်, ဘူးဒိၣ်ဘါထီ, ယမုၢ်ဆါဖှ့ အိၣ်ဆူၣ်အိၣ်ချ့, ယလံၤဒၣ်ဝဲ ပျၢ်ဂီၤတၢ်လၢခးတၢ်သးဝံၤဖျၢၣ်န့ၣ်, လဲၤဖျၢၣ်လီၤ, ဒီး, တၢ်သးဝံၤ ဟါ, တဲမး ဖါတံၢ်တဲပျၢ်တၢ်လၢတုၤဖိကလုၢ်ဖျၢၣ်, တုၤဖိတဖျၢၣ်ဒါန့ၣ်, တဖျၢၣ်ဒါလီၤ, စ့, မ့ၢ်တုၤဖိတဖျၢၣ်ဒါန့ၣ် ခုၣ်ထီ, တလါန့ၣ်, ယဲဒၣ်မ့ၢ်ပနၢ်စၢ်လၢ, မံၤတၢ်န့ၣ်တၢ်လဲၣ်, ဖိဒိၣ်မီၤထူခါကလုၢ်တဖျၢၣ်အံၤ, မီၤထူခါတဖျၢၣ်ဒါ, တဖျၢၣ်ဒါလီၤ, မီၤထူခါစ့ တၢ်ဘျုးတၢ်ဖှိၣ်ဘ့ၣ်မုၢ်တၢ်ဖံးမၤစၢၤအိၣ်ဆူမဲာ်ညါနၤက့, တၢ်ဘျုး တၢ်ဘျုး တၢ်ဘျုး, အန့ၣ်, မုၢ်ဂၤလၢဘၣ်ဖးယီၤ, တူၢ်ဒိၣ်တိၢ်ကၠိပှၤလံ, မုၢ်ကီၢ်ယမုၢ်ဂၤလၢ, မ့ၢ်စးနၤလီၤစးထိၣ်ထိၣ်လၢ Facebook, မ့ၢ်ထိၣ် Facebook စ့ယဲဒီး ကဲထိၣ်လၢ Facebook စ့ယဲ မ့ၢ်ကနၣ်, ထိၣ် Facebook စ့ယဲ, ကဲထိၣ်တဂၤ ယကရၣ်ဘၣ်ဂၤလၢ Facebook အဂီၢ်က့ၤ, တူၢ်လီၤခီဆၢ လီၤ, အိၣ်ဖျီၣ်, အနတၢ်ဆဲးတပီၢ်ဂ့ၤဘၣ်, လဲၤတီလဲၣ် နၢ်ဟူတပီၢ်ဂ့ၤဘၣ်, ဒီးညါ, အဆဲးတဂ့ၤ ဖါတံၢ်မုၢ်ဂၤ ဖါတံၢ်, ဖု, ကၠီ, ဖါတံၢ်ဂၤ, ကီၢ်ဒဲးလဲၤတီလဲၣ် ဒီးညါ, အတဆဲးဒီးဝဲတနၢ်ဟူနကလုၢ်လၢ, နကဲလဲၤဃုဂၤလၢအချုးဂ့ၤဂ့ၤတတီၤ, လီၤမးဒီး, hello, ခံလိာ် သၢလိာ်, လီၤမးသပှၢ်တၢၢ်တံၢ်, ကဲထိၣ်လၢစီၤ ထိၣ်လၢစီၤ ဝၤဝ့ ထိၣ်လၢစီၤဒီးထံၣ်နီၤမး, 089 955 0219, 089 955 0219 နထိၣ်လၢစီၤဘၣ်ဘျီ ထိၣ်လၢစီၤန့ၣ်, ဂီၢ်ဘုလုာ်, ကွၢ်ဂၤထံၣ်နီၤ, လီၤတူၢ်လီၤခီဆၢ, ဟ့, မဒ်လဲၣ်, နဝါ, hello, နဟူလီၤဖါတံၢ်, လၢဟါညါ, ဘၣ်ဆူးဘၣ်ဆါမုၢ်နီၤ, နဲဒၣ်မး နဲဒၣ်မး ဘၣ်ဆၣ်လီၤ, မ့ၢ်န့ၣ် ပမၤတခါန့ၣ်, လွံၢ်နၣ်ရံၣ်စဲး, တၢ်ဘၣ်တမီၢ်န့ၣ်လီၤ မ့ၢ်ယပှီထီၣ်ထီၣ်ယီၤ, တကးဃီညါန့ၣ်, တကးဃီ တကးဃီန့ၣ်ဂ့ၤလံ, ခုၣ်လီၤဘၣ်လီၤဂီၤ ကူညၣ်ဂီၤကဲး န့ၣ်တခါန့ၣ်, တၢ်ဖဲလၢန့ၣ် တၢ်ဘၣ်မံဘၣ်စၢ်စၢ် ဘၣ်ဘျီ ပန့ၢ် ပန့ၢ်ဘၣ်တၢ်ဂ့ၤလၢပသူၣ်ခုသးခုလီၤ ပသးပ့ၤနီၣ်ကြီဃာ်တၢ် ဒ်သိးခီန့ၣ်, ဒ်သိးဝဲတဲဒီးခဲညါ, ဒ်သိးအဒိဒ်သိးဒီးခဲညါ ပှၤဂၤတဲ အိၣ်စဲန့ၣ် ယဆံးဝးဆံးလံ ယတဘၣ်ဂီၤရိၣ်ခိၣ်ဘံဘၣ် တပလီၢ်ပဒီသးဘၣ်ဘၣ်ဘၣ်ဂ့ၤညီကံယီၤ, ပမၤသးကန့ၣ် ထိၣ်ပူၤခီၣ်ဘ့ၣ်န့ၣ်ညီ, လၢ တၢ်တဂၢၢ်ဆံးလၢသးဒီးသူၣ်ခုသးခု, ကီလ့ကီဝီၤဂ့ၤလီၤ, ဆွံဟဲအ့ၣ်, ကျးအီၤဂီၤ စံဒီး ကခါန့ၣ် လၢတၢ်ကနၣ်န့ၣ် မ့ၢ်ဘၣ်ကနၣ်သု ကပဲာ်ဃီတကဲတဲဘၣ်ဒီး ဆိကမိၣ်ဆိကမိၣ်တမ့ၢ်လဲၤဃီဒီး လၢပှၤကပလၢ်ကတၢ်တဲဒၣ်ညါတဲဒၣ် ပကဘ့ၣ်ကမၣ်န့ၣ် မၤတၢ်န့ၣ် ကပာ်ဃီဒီးနတၢ်ဆိကမိၣ်သး နဆိကမိၣ်သးဒီးကူညါတဲ မ့ၢ် အမ့ၢ်တိၤဘၣ်ဒီး ပတိၤဒီး အတတိၤဒၣ်မ့ၢ်န့ၣ် အတိၤလၢဘၣ်သုခံဒီး အန့ၣ်အိၣ်လၢဘၣ်သုခံအတိၤဝဲလၢ ထိဃီထိကၠိဝဲ ပကီထိကၠိယၤန့ၣ်န့ၣ် ထိကၠိ ထိကၠိ ထိတပီညီဒီးက့ဘၣ် သးက့ၤလိာ်ဂီၤနံၤ ခဲတဂီၤနံၤ 2 နံၤ တလီၤဖံ ထံယိကလီၤဖဲအံၤ 2 နံၤအီၤ 2 နံၤလိာ်ဂီၤခဲတဂီၤ ပှၤဂၤထံၣ်ကွၢ်တူၢ် ဖးဘၣ်ခိၣ်အိၣ်ဖံတဂၤ က့ၤထီၣ်လံ ဘၣ် မ့ၢ် အီထီၣ် န့ၣ်အိၣ်န့ၣ် အဟဲတိဝဲတပူၤလီၤပူၤလီၤန့ၣ် စ့က့ၤ မ့ၢ်အံၤကွၢ်ဆွဲဒီး တပီ တၢ်ချုးတၢ်တဒါနီတဂၤဘၣ် အဟဲတိတၢ်တဘျီဘျီခါန့ၣ် တၢ်ချုး ဒိၣ်ဆံး မ့ၢ်လၢဟဲပၢၢ်ပှၤမုၢ်ဟါလီၤ ဟဲပၢၢ်ပှၤဂီၤခီခါန့ၣ် တပီညီနီတဂၤဘၣ် လီၤတ့ၢ်တခါန့ၣ် တဲနၤမၤလီၤတ့ၢ်တညါလဲၣ်ဒီးလီၤတ့ၢ် လီၤတ့ၢ်လၢအဂ့ၤခါဒီးဂ့ၤ လီၤတ့ၢ်လၢကဲဘုတၢ်စိၣ် ကဲဘုတၢ်စီ ကဲဘုတၢ်ဂ့ၤတၢ်ဘၣ်တဂ့ၤ ကိညါန့ၣ် ကဲဘုတၢ်မူ ကဲဘုတၢ်ကွဲ တဂ့ၤ မၤလီၤတ့ၢ် မၤလီၤတ့ၢ် လၢအဂ့ၤဂ့ၤ မ့ၢ်ယၤ ခီမ့ၢ်ကီၢ်စးဘၣ်မၤလီၤတ့ၢ် ဘၣ်မၤလၢ တၢ်တစံးဒီးမၤလီၤတ့ၢ်တစ့ ခီမ့ၢ်ကီၢ်စး ဒ်န့ၣ်န့ၣ် မ့ၢ်မ့ၢ် တၢ်ဘျုး တၢ်ဘျုးဘျုး အန့ၣ်ပတံၤမူလၢ ဘၣ်ဘီခိၣ်ခံ မူခိၣ်စူၤက့ၤတဟါညါ အိၣ်ဒံးဂၤဂၤဒံး တၢ်ဆၢကတီၢ်ဂ့ၤတနၣ်ထံလီၤ ဒ်နၣ်ထံဒီးလၢ ဝးဖဲဟံၣ်ဒီး မၤလီၤဖံးဝဲဒၣ်ဒီး လၢ အဂၤစံးဘျုးစံးဖှိၣ်တၢ်နာ်စၢ် ဖးခူစမူဝံသူၣ်ဘၣ်ဘီရကံၢ်ကၠိက့ၤ ခီ စတၢ်နံၤဝံတယုၢ်လၢ ဝးဖဲဟံၣ်က့ၤ ဒီးမ့ၢ်အဂၤ ဒ်ညါ နဂၤတမုာ် 9 โมงလံ 9 နၣ်ရံၣ်မျဲၣ် စံးဘျုးစံးဖှိၣ်လၢ စတၢ်နံၤဝံတယုၢ်လၢ ဝးဖဲဟံၣ် နဂၤတမုာ်တိဒိၣ်တိကၠိစ့ဒံးအီၤ 089-955-0219 တၢ်ဆၢကတီၢ် ဟဲအိၣ်ကးဒံးစ့ဒံး လၢတၢ်ဆၢကတီၢ် မုၢ်နၤခီတၢ်တနၤညါအံၤ မ့ၢ်ဒီးပကနၣ်ဒီးတၢ်သးကွံာ် လၢအဂၤ ဃ့ကနၣ်မုၣ်ကီၢ်ဖးတံၢ် ဃ့ကနၣ်ဝဲဒၣ်လၢ အဂၤ ထံဒိၣ်လီၤဧါ, ကနၣ်ဆိထံဒိၣ်လီၤက ကနၣ်ဆိ လၢပှၤကညီက ထံဒိၣ် ကနၣ်လၢကၠီၣ်တဲာ်ကနီၤ น้ำท่วม တဲဒၣ် ထံ ဂၤတမိၣ်တိဒိၣ်တိကၠိအိၣ်ဒံးဧါ, ဘၣ်ဂၤကနၣ်ဝဲ တမိၣ်တိဒိၣ်တိကၠိဒီးတိ တစ့တဘၣ်, အိၣ် ဘၣ်ဂၤတမိၣ်တိအတိတဘူၣ်ဒီး အိၣ်ဒီးက့ၤ မုၢ်လၢ်မံမုၢ်လၢ်က နကနၣ်သးကွံာ်ဖျၢၣ်ဒီးခီခီဒီး မ့ၢ်လီၤဘၣ်လၢ တိဒိၣ်တိကၠိပှၤဒီး ထိဒီးက့ၤကီၢ် တၢ်သးကွံာ်မ့ၢ်လၢတဖျၢၣ်ဒီးထိစ့နီၤ.